တုၤလၢအံၤကိးဂၤဒဲးနီၤ, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤနီၤ. ဒီးခဲအံၤန့ၣ်နီၤ ယကတဲပၠးသုဘၣ်ဃးဝဲဒၣ်ဒီးကီၢ်အံၣ်စရ့လးအဂ့ၢ်နီၤ. ကီၢ်အံၣ်စရ့လးနီၤ ပှၤကိးလၢ Israel နီၤ, ဒီးပဝဲလၢအဝဲန့ၣ်မ့ၢ်ပှၤခရံာ်ဖိတဖၣ်ဒီးပှၤလၢဖးညီနုၢ်လံာ်စီဆှံတဖၣ်န့ၣ်နီၤ ပသ့ၣ်ညါဒ်အမ့ၢ်ဒၣ်ကီၢ်အံၣ်စရ့လးကီၢ်တၢ်စံးပာ်န့ၣ်လီၤနီၤ. ဒီးကီၢ်အံၣ်စရ့လးဝဲအံၤန့ၣ်နီၤ သုသ့ၣ်ညါဂ့ၤဆံးအါလဲၣ်နီၤ, ပကကွၢ်စၢ်ဝဲမ့ၢ်နီၤ. ကီၢ်အံၣ်စရ့လးဝဲအံၤန့ၣ်နီၤ အဝဲ ထံဖိကီၢ်ဖိနီၣ်ဂံၢ်မ့ၢ်နီၤ, ခဲအံၤန့ၣ် ထံဖိကီၢ်ဖိနီၣ်ဂံၢ်န့ၣ် အိၣ်ဝဲဒၣ်နီၤ 66 ကကွဲၢ်ဘျဲၣ်မ့ၢ်နီၤ, ဘူးထီၣ်လၢ 67 ကကွဲၢ်နီၤ, အဝဲန့ၣ်မ့ၢ်ဝဲဒၣ် ကီၢ်အံၣ်စရ့လးအဝဲန့ၣ် ထံဖိကီၢ်ဖိနီၣ်ဂံၢ်နီၤ. ဒီးအဝဲန့ၣ်နီၤ ထံကီၢ်န့ၣ်ကိးဝဲဒၣ်လၢ Israel ဒီးမ့မ့ၢ်ဒၣ်ထံဖိကီၢ်ဖိန့ၣ် Israeli မ့ၢ်နီၤ, ဒီးပကိးဝဲဒၣ်လၢပှၤအံၣ်စရ့လးဖိမ့ၢ်နီၤ. ဒီးအဝဲသ့ၣ်အတၢ်ကတိၤန့ၣ်နီၤ ပှၤအံၣ်စရ့လးဖိအတၢ်ကတိၤန့ၣ် ကဲဝဲဒၣ် Hebrew နီၤ, Hebrew အကျိာ်မ့ၢ်နီၤ, official language မ့ၢ်နီၤ, ထံကီၢ်ဒီဘ့ၣ်ကျိာ်လၢပှၤပာ်ပနီၣ်ဒ်န့ၣ် ကဲဝဲဒၣ် Hebrew အကျိာ်, ဒီးနီၤ အဝဲသ့ၣ်ကတိၤစ့ၢ်ကီးဝဲဒၣ် Arabic မ့ၢ်နီၤ, ပှၤ Arab နီၤ, ပှၤ Arabic အကျိာ်, ဒ်န့ၣ်အသိးနီၤ ကလၤဝါကျိာ်န့ၣ်နီၤ မ့ၢ်စ့ၢ်ကီးကျိာ်လၢ ပှၤအါဂၤတဲဝဲဒၣ်ဘၣ်န့ၣ်လီၤနီၤ. ဒီးလၢထံကီၢ်တဘ့ၣ်ဝဲန့ၣ်န့ၣ်နီၤ အဝဲန့ၣ်ကလုာ်ဒူၣ်တဖၣ်န့ၣ်နီၤ အအိၣ်အါကတၢၢ်န့ၣ်မ့ၢ်ဝဲဒၣ်ပှၤယူဒၤဖိနီၤ, ပှၤယူဒၤဖိန့ၣ် 74 မျးကယၤနီၤ. ဒီးပှၤယူဒၤဖိ 74 မျးကယၤန့ၣ်နီၤ အဝဲန့ၣ် 76 မျးကယၤန့ၣ် အဝဲအိၣ်ဖျဲၣ်ထီၣ်ဝဲဒၣ်လၢထံကီၢ်ဖဲန့ၣ်, ဒီးမ့မ့ၢ်ဝဲဒၣ် 16 မျးကယၤန့ၣ်နီၤ မ့ၢ်ဝဲဒၣ်ပှၤယူဒၤဖိလၢအအိၣ်ဝဲဒၣ်လၢကီၢ်ယူရပၤ ဟဲက့ၤဂ့ၢ်တဖၣ်မ့ၢ်နီၤ. ဒီးမ့မ့ၢ်ဝဲဒၣ် 4 မျးကယၤန့ၣ် ကဲဝဲဒၣ်နီၤ ပှၤအံၣ်စရ့လးဖိလၢ အကဲဝဲဒၣ် ပှၤအၤဖရံကၤဖိတဖၣ်, တမ့ၢ်ပှၤအံၣ်စရ့လးဘၣ်, ပှၤအၤဖရံကၤဖိ, ဒီးမ့မ့ၢ်ဝဲဒၣ်လၢ 2 မျးကယၤန့ၣ်နီၤ ကဲဝဲဒၣ် ပှၤအ့ရှၢမ့ၢ်နီၤ, ပှၤအ့ရှၢဖိ, ဒီးမ့မ့ၢ်ဒၣ်ပှၤအရၣ်ဖိန့ၣ်, ပှၤအရၣ်န့ၣ်အိၣ်ဝဲဒၣ် 20 မျးကယၤ, ဒီးကလုာ်ဃၣ်ဃၢၤန့ၣ်အိၣ်ဝဲဒၣ် 4 မျးကယၤနီၤ. ဒီးတၢ်ဘူၣ်တၢ်ဘါခိၣ်သ့ၣ်လၢအဝဲန့ၣ်ကီၢ်အံၣ်စရ့လးအပူၤန့ၣ်နီၤ 74.3 မျးကယၤန့ၣ်နီၤ ကဲဝဲဒၣ် Jewish နီၤ, ကဲဝဲဒၣ် အဝဲန့ၣ် ပှၤယူဒၤဖိတၢ်ဘူၣ်တၢ်ဘါနီၤ, ယူဒၤတၢ်ဘါ, ဒီးမိၣ်စလ့ၣ်တၢ်ဘူၣ်တၢ်ဘါနီၤ, ပှၤလၢအဘါမိၣ်စလ့ၣ်န့ၣ်အိၣ်ဝဲဒၣ် 17 ဘူးထီၣ်လၢ 18 မျးကယၤ, ဒီးပှၤခရံာ်ဖိန့ၣ်နီၤ အိၣ်ဒၣ်ထဲ အဝဲန့ၣ် 1 မျးကယၤဒီး 1.7 မျးကယၤဧိၤန့ၣ်လီၤ. ဒီးတၢ်ဘူၣ်တၢ်ဘါလၢအဃၣ်ဃၢၤန့ၣ်နီၤ အိၣ်ဝဲဒၣ် 4.4 မျးကယၤန့ၣ်လီၤ. အဃိသတးန့ၣ်နီၤ ပှၤယူဒၤဖိတဖၣ်န့ၣ် အါတက့ၢ်န့ၣ် အဝဲသ့ၣ်တမ့ၢ်ဝဲဒၣ်ပှၤစူၢ်ပှၤနာ်ခရံာ်ဘၣ်နီၤ, အဝဲသ့ၣ်ပာ်ဝဲဒၣ်ကစၢ်ခရံာ်ဒ်အမ့ၢ်ဝဲဒၣ် အဝဲန့ၣ် prophet မ့ၢ်နီၤ, အဝဲန့ၣ် ဝံတဂၤလီၤနီၤ. ဒီးအဝဲသ့ၣ်တဖၣ်န့ၣ်နီၤ ပှၤယူဒၤဖိန့ၣ် အတ celebrate ဝဲဒၣ် အတမၤလၤကပီၤဝဲဒၣ်ခရံာ်အိၣ်ဖျဲၣ်အမုၢ်နံၤစ့ၢ်ကီးဘၣ်နီၤ. အဝဲသ့ၣ်အတၢ်ဘူၣ်တၢ်ဘါန့ၣ်မ့ၢ်ဝဲဒၣ် ယူဒၤတၢ်ဘါနီၤ. ဒီးယူဒၤတၢ်ဘါန့ၣ်နီၤ မ့ၢ်ဝဲဒၣ်တၢ်ဘါလၢအဝဲန့ၣ်ပနာ်စ့ၢ်ကီးလီၤနီၤ, နာ်ဝဲဒၣ်ကစၢ်ယွၤထဲတဂၤဧိၤ, ဒီးအဝဲသ့ၣ်နာ်ဝဲဒၣ်လၢ စးထီၣ်လၢအဝဲန့ၣ်ကစၢ်ယွၤတၢ်ဘၣ်တ့နီၤ, ဒီးစီၤအၤဘြၤဟၣ်ဒီး တုၤလီၤဝဲဒၣ်လၢကစၢ်ခရံာ်အစိၤမ့ၢ်နီၤ. ဘၣ်ဆၣ်ဒီးမ့မ့ၢ်ကစၢ်ခရံာ်အီၤဒ်န့ၣ်နီၤ အဝဲသ့ၣ်တနာ်ဝဲလၢအမ့ၢ်ဝဲဒၣ်ကစၢ်ယွၤအဖိခွါဘၣ်မ့ၢ်နီၤ, အဝဲနာ်ဝဲလၢအမ့ၢ်ဝံတဂၤလီၤ. အဃိသတးန့ၣ် တဲဝဲဒၣ်ပှၤယူဒၤဖိတဖၣ်န့ၣ် တုၤခဲအံၤန့ၣ်နီၤ အဝဲသ့ၣ်အိၣ်ခိးဝဲဒၣ် မ့ၤၡံယၤနီၤ, အဝဲန့ၣ်ပှၤအုၣ်က့ၤခီၣ်က့ၤတၢ်ကဟဲအသီတဘျီနီၤ. ဒီးပဝဲလၢပမ့ၢ်ဒၣ်ပှၤခရံာ်ဖိတဖၣ်န့ၣ် ပနာ်ဝဲဒၣ်လၢကစၢ်ခရံာ်န့ၣ်မ့ၢ်ဒၣ်မ့ၤၡံယၤမ့ၢ်နီၤ, ပှၤအုၣ်က့ၤခီၣ်က့ၤတၢ်နီၤ. ဘၣ်ဆၣ်ဒီးမ့မ့ၢ်ပှၤယူဒၤဖိတဖၣ်န့ၣ် အဝဲသ့ၣ်အိၣ်ခိးဝဲဒၣ်မ့ၤၡံယၤဘၣ်ဖၢလီၤနီၤ. ဒီးခဲခဲအံၤန့ၣ်နီၤ အဝဲန့ၣ်ကီၢ်အံၣ်စရ့လး အဝဲန့ၣ် အခိၣ်နီၤ အဝဲန့ၣ် ပတဲဒ်လဲၣ် အကီၢ်ခိၣ်န့ၣ်မ့ၢ်နီၤ, အကီၢ်ခိၣ်န့ၣ် ကဲဝဲဒၣ် ဘံယၤမ့ၣ် နၤတညါဟူနီၤ, အဝဲန့ၣ်မ့ၢ်ဝဲဒၣ်အံၣ်စရ့လးအကီၢ်ခိၣ်နီၤ. ဒီးဘၣ်ဃးဝဲဒၣ်လၢအတၢ်စံၣ်စိၤမ့ၢ်နီၤ, ပကတဲဘၣ်ဃးဝဲဒၣ်လၢကီၢ်အံၣ်စရ့လးအတၢ်စံၣ်စိၤ ဘၣ်မနုၤဃိလဲၣ်နီၤ, ထံကီၢ်တဘ့ၣ်အံၤန့ၣ်နီၤ အဝဲသ့ၣ်မ့ၢ်ဝဲဒၣ် အဝဲန့ၣ် ပှၤယူဒၤဖိတဖၣ်အိၣ်ဖျဲၣ်ထီၣ်အလီၢ်မ့ၢ်နီၤ, အဝဲသ့ၣ်ကိးဝဲသးလၢ Eretz Yisrael မ့ၢ်နီၤ, အဝဲန့ၣ်လၢအဝဲသ့ၣ်အကျိာ်မ့ၢ်နီၤ မ့ၢ်ဝဲဒၣ် ပှၤယူဒၤဖိတဖၣ်အိၣ်ဖျဲၣ်ထီၣ်ဝဲဒၣ်အလီၢ် ဒီးမ့ၢ်စ့ၢ်ကီးဝဲဒၣ်နီၤ ဘီမုၢ်တဘ့ၣ်လၢ အဘၣ်ထွဲဝဲဒၣ်ဒီးလံာ်စီဆှံတၢ်စံၣ်စိၤတဲစိၤသ့ၣ်တဖၣ်သ့ၣ်အါမးနီၤ, ဒီးလၢအနံၣ်လၢ အကထိတဖၣ်အပူၤန့ၣ် ထံကီၢ်တဘ့ၣ်အံၤန့ၣ်ဒီး တၢ်ကွဲးဝဲဒၣ်အဂ့ၢ်လၢအဝဲန့ၣ် လံာ်စီဆှံအပူၤနီၤ, ဘၣ်ဃးလၢတၢ်ဆဲးတၢ်လၤမ့ၢ်ဂ့ၤ, တၢ်ဘူၣ်တၢ်ဘါမ့ၢ်ဂ့ၤ, ဒီးထံကီၢ်သူသ့ၣ်လၤကပီၤဒီး တၢ်ဒုးအိၣ်ထီၣ်ထံကီၢ်ဒ်လဲၣ်နီၤ, ထံကီၢ်အက့ၢ်အဂီၤတဖၣ်မ့ၢ်ဂ့ၤဒီး ပတဲဒ်လဲၣ် တၢ်ပၢတၢ်ပြးမ့ၢ်ဂ့ၤဒီး ပၣ်ဃုာ်စ့ၢ်ကီးဝဲဒၣ်လၢနီၤ ပှၤအံၣ်စရ့လးဖိတဖၣ်နီၤ ဘၣ်တၢ်နီၤဟးထီၣ်ကွံာ်အီၤလၢအထံအကီၢ်နီၤ, exile မ့ၢ်နီၤ, ဟးထီၣ်ကွံာ်လၢအထံအကီၢ်နီၤ, ဘျီဒ်န့ၣ်နီၤ တၢ်သးဝံၤလီၤဒိဒီးဟးထီၣ်ကွံာ်လၢအထံအကီၢ်ဒ်န့ၣ်တဖၣ်နီၤ, ပၣ်ဃုာ်ဒၣ်ခဲလၢာ်, ဒီးကီၢ်အံၣ်စရ့လးန့ၣ်နီၤ အဝဲအမံၤန့ၣ်နီၤ ဘၣ်သးသ့ၣ်ညါအီၤလၢဟီၣ်ခိၣ်ဒီဘ့ၣ်န့ၣ် လၢအနံၣ်လၢအကထိတဖၣ်အပူၤလံနီၤ, လၢလံာ်စီဆှံတၢ်ပာ်ဖျါဝဲန့ၣ်နီၤ ဘၣ်သ့ၣ်ညါအံၣ်စရ့လး ကီၢ်အံၣ်စရ့န့ၣ်နီၤ ပှၤတနၢ်ဟူပှၤတသ့ၣ်ညါန့ၣ်တအိၣ်ဘၣ်နီၤ, ဘၣ်ဆၣ်ဒီးနီၤ အဝဲန့ၣ် ထံကီၢ်တဘ့ၣ်လၢအဝဲန့ၣ် ထံကီၢ်တဘ့ၣ်န့ၣ်နီၤ ကီၢ်အံၣ်စရ့လးန့ၣ် နမ့ၢ်ကွၢ်လၢဟီၣ်ခိၣ်ဂီၤပူၤန့ၣ် အိၣ်ဒၣ်ဆံးဆံးဖိတပျ့ၤင့ၢ်ဖိလီၤနီၤ, တစဲးဖိလီၤနီၤ, ထံကီၢ်တဘ့ၣ်န့ၣ် ဆံးဆံးဖိလီၤဒီးအဝဲန့ၣ် အဒိၣ်အထီန့ၣ်အိၣ်ဝဲဒၣ် 140 square mile မ့ၢ်နီၤ, အိၣ်ဝဲဒၣ်ပှဲၤန့ၣ်နီၤ, ဒီးအိၣ်ဝဲဒၣ်လၢအဝဲန့ၣ် ပီၣ်လဲၣ် Mediterranean ဒီးအိၣ်ဝဲဒၣ် ကီၢ်အံၣ်စရ့လးန့ၣ်နီၤ အဝဲအိၣ်ဝဲဒၣ်လၢ ကီၢ်အဲၤကူပတူးနီၤ, Egypt မ့ၢ်နီၤ, ကီၢ်အဲၤကူပတူးအဘၢၣ်စၢၤနီၤ, ဒီးဘၣ်တၢ်ကဝီၤဃာ်အီၤလၢအဝဲန့ၣ် ပှၤမူးစလ့ၣ်အထံကီၢ်တဖၣ်နီၤ, ဒီးပကကွၢ်စးကွၢ်နီၤ, အဝဲန့ၣ်တၢ်လီၢ်လၢကီၢ်အံၣ်စရ့လးအဝဲန့ၣ်အိၣ်န့ၣ်နီၤ, တၢ်ကိးဝဲဒၣ်လၢ Gaza Strip မ့ၢ်နီၤ, Gaza တၢ်လီၢ်မ့ၢ်နီၤ, Gaza Strip ဘီန့ၣ်န့ၣ်နီၤ, တၢ်လီၢ်ဝဲန့ၣ်နီၤ တၢ်ကဲထီၣ်ဝဲဒၣ်လၢတၢ်ဒုးတၢ်ယၤမ့ၢ်နီၤ, ပှၤစးဒးပျၢ်မ့ၢ်ဂ့ၤနီၤ, ဒီးသုးတၢ်စုဆူၣ်ခီၣ်တကးမ့ၢ်ဂ့ၤ လၢအဝဲန့ၣ် ပှၤအံၣ်စရ့လးဖိဒီးပှၤ Palestinian မ့ၢ်နီၤ, Palestinian န့ၣ် ကဲပှၤဖလ့ၡသးဖိမ့ၢ်နီၤ, ပမ့ၢ်ဖးလၢလံာ်စီဆှံပူၤန့ၣ်နီၤ ပှၤဖလ့ၡသးဖိနီၤ, ဖဲဒ်န့ၣ်နီၤ ကလၤဝါကိးလၢ Palestinian နီၤ, ဒီးအဝဲသ့ၣ်ဂုာ်လိာ်သးဝဲန့ၣ် တၢ်လီၢ်တၢ်ကျဲနီၤ, ဂုာ်လိာ်သးတၢ်စိတၢ်ကမီၤနီၤ, အဒိၣ်အါန့ၣ်နီၤ ဘၣ်ဃးဝဲဒၣ်လၢဝ့ၢ်ယရူၤၡလ့ၣ်နီၤ, ယရူၤၡလ့ၣ်န့ၣ်နီၤ အဝဲန့ၣ် ပှၤဖလ့ၡသးတဖၣ်တဲဝဲဒၣ်လၢဝ့ၢ်ယရူၤၡလ့ၣ်နီၤ, Jerusalem မ့ၢ်နီၤ, ကဲဝဲဒၣ်အဝဲသ့ၣ်အဝ့ၢ်ခိၣ်နီၤ, ဒ်န့ၣ်အသိးပှၤယူဒၤဖိတဖၣ်စ့ၢ်ကီးနီၤ တဲဝဲဒၣ်လၢယရူၤၡလ့ၣ်န့ၣ် ကဲဝဲဒၣ်လၢအဝဲသ့ၣ်အဝ့ၢ်ခိၣ်အဃိသတးန့ၣ် လၢဝ့ၢ်ယရူၤၡလ့ၣ်တဖျၢၣ်အဃိလီၤန့ၣ် အဝဲသ့ၣ်ခံဖုန့ၣ်နီၤ ဒုးလိာ်သးနီၤ, လၢလံာ်စီဆှံအစိၤပူၤနီၤ တုၤလီၤလၢခဲအံၤနီၤ, ဒီးအဝဲန့ၣ်နီၤ အဝဲန့ၣ် ကီၢ်အံၣ်စရ့လးန့ၣ်နီၤ အမံၤအိၣ်ဝဲဒၣ်ဖးယံာ်နီၤ, လၢလံာ်စီဆှံပူၤလၢအနံၣ်လၢအကထိဘၣ်ဆၣ်နီၤ တၢ်တပာ်ဖျါဒ် အဝဲတကဲဝဲဒၣ်ဒ်ထံကီၢ်တဘ့ၣ်ဘၣ်မ့ၢ်နီၤ, လၢအပူၤကွံာ်န့ၣ် အဝဲန့ၣ် အကဲထံကီၢ်မ့ၢ်နီၤ, ဘၣ်ဆၣ်ဒီးလၢအဝဲန့ၣ် တုၤမ့ၢ်လၢအဝဲန့ၣ် လၢခံအီၤန့ၣ် လီၤပြံလီၤပြး အဝဲန့ၣ်န့ၣ် တကဲထံကီၢ်ဘၣ်ဒီး လၢလါမ့ၤနီၤ, လါမ့ၤ 14 သီနီၤ, 1948 ဖဲန့ၣ်န့ၣ်နီၤ အဝဲန့ၣ် ပှၤအဲကလံးဖိနီၤ, ပှၤအဲကလံးဖိလၢအလဲၤပၢဝဲဒၣ်အံၣ်စရ့လးတဖၣ်န့ၣ်နီၤ, အဝဲသ့ၣ်တဲဝဲဒၣ်အံၣ်စရ့လးလၢနီၤ ပှၤယူဒၤဖိလၢသးကဒုးအိၣ်ထီၣ်န့ၢ်သုထံသုကီၢ်မ့ၢ်နီၤ, ဒီးအဝဲသ့ၣ်ဒုးအိၣ်ထီၣ်ဝဲဒၣ်နီၤ, ပာ်ပနီၣ်ဝဲဒၣ်ကီၢ်အံၣ်စရ့လးဒ်အမ့ၢ်ဝဲဒၣ်ထံကီၢ်တဘ့ၣ်လၢမုၢ်နံၤဝဲန့ၣ်နီၤ, လါမ့ၤ 14 သီနီၤ, 1948 မ့ၢ်နီၤ, အဝဲန့ၣ်အံၣ်စရ့လးကဲထီၣ်ဝဲဒၣ်ထံကီၢ်တဘ့ၣ်နီၤ, အဃိသတးန့ၣ်နီၤ ကီၢ်အံၣ်စရ့လးတဘ့ၣ်နီၤ လီၤကမၢကမၣ်နီၤ, ပသ့ၣ်ညါအဂ့ၢ် ပနၢ်ဟူအဂ့ၢ်လၢလံာ်စီဆှံပူၤလၢအနံၣ်လၢအကထိဘၣ်ဆၣ်ဒီး တၢ်ပာ်ပနီၣ်ဒ်ထံကီၢ်န့ၣ်နီၤ လၢ 1948 ဖဲန့ၣ်နီၤ, ဒီး ကဲထီၣ်ဝဲဒၣ်အဝဲန့ၣ် ပှၤယူဒၤဖိအ state မ့ၢ်နီၤ, အကီၢ်စဲၣ်နီၤ, အဆိကတၢၢ်လၢအဝဲန့ၣ်အနံၣ် 2000 အပူၤနီၤ, လၢအနံၣ် 2000 အပူၤနီၤ, ဘၣ်မနုၤဃိလဲၣ် လၢနံၣ်တဖၣ်အပူၤန့ၣ် ကီၢ်အံၣ်စရ့လးန့ၣ်နီၤ ပှၤနုာ်လီၤဒုး ပှၤနုာ်လီၤပၢအီၤန့ၣ် အအိၣ်အဖုတဖၣ်အါမးမ့ၢ်နီၤ, အဃိသတးန့ၣ် လၢခံကတၢၢ်လၢ 1948 န့ၣ် အဝဲသ့ၣ်ကဲထီၣ်ဝဲဒၣ် state နီၤ, ဒီးတၢ်တနံၤဃီလၢအကဲထီၣ်ဝဲဒၣ် state နီၤ, ပှၤဒုးပာ်ပနီၣ်လၢအကဲထီၣ်ဒၣ်ထံကီၢ်တဘ့ၣ်ဝံၤ လီၢ်ခံတနံၤလီၤန့ၣ်နီၤ, တၢ်ဒုးကဲထီၣ်ဝဲဒၣ်လၢ Arab မ့ၢ်နီၤ, ပှၤ Arab ထံကီၢ်ဝဲန့ၣ်ယဲၢ်ဘ့ၣ်မ့ၢ်နီၤ, တဘျီဃီန့ၣ်နီၤ ပှၤတဖၣ်န့ၣ်ပြူထီၣ်လီၤနီၤ, တဘၣ်သးဘၣ်မ့ၢ်နီၤ, ထံကီၢ်လၢအမ့ၢ်ဝဲဒၣ်အဝဲန့ၣ် Jordan မ့ၢ်နီၤ, Jordan, Iraq နီၤ, Syria နီၤ, ကီၢ်စူရံမ့ၢ်နီၤ, Syria, Egypt ကီၢ်အဲၤကူပတူးနီၤ, Lebanon နီၤ, ကီၢ် Lebanon နီၤ, အဃိသတးန့ၣ်နီၤ ထံကီၢ်ယဲၢ်ဘ့ၣ်န့ၣ်နီၤ ဂဲၤထၢၣ်ထီဒါဝဲဒၣ်နီၤ, ဂဲၤထၢၣ်ထီဒါဝဲဒၣ်လၢ အဝဲန့ၣ်တၢ်ပာ်ပနီၣ်ဝဲဒၣ် အဝဲန့ၣ် ကီၢ်အံၣ်စရ့လးဝဲအံၤနီၤ, ဒီးတၢ်ဒုးဝဲန့ၣ် တံာ်တာ် 6 သီလီၤနီၤ, တံာ်တာ် 6 သီလီၤဘၣ်ဆၣ်ဒီးပှၤသံဝဲဒၣ်အါမးမ့ၢ်နီၤ, ဒီးလၢအဝဲန့ၣ် တၢ်ဒုးဝဲန့ၣ် တၢ်သ့ၣ်ညါလၢ Arab ဒီးအံၣ်စရ့လးတၢ်ဒုးမ့ၢ်နီၤ, ပှၤ Arab ဖိဒီးပှၤအံၣ်စရ့လးဖိတၢ်ဒုးနီၤ, ဘျီဒ်န့ၣ်နီၤ တၢ်ဒုးဝဲန့ၣ်ဝံၤန့ၣ်နီၤ တၢ်ဟ့ၣ်လီၤဝဲဒၣ်အဝဲန့ၣ် Egypt နီၤ, ကီၢ်အဲၤကူပတူးလၢက control ဝဲဒၣ် Gaza မ့ၢ်နီၤ, တၢ်လီၢ်လၢအမံၤမ့ၢ်ဝဲဒၣ် Gaza ဖဲန့ၣ်နီၤ, ဒီးလၢအဝဲန့ၣ်တၢ်ဒုးဝံၤန့ၣ်နီၤ တၢ်တဲဝဲဒၣ်လၢ ပှၤ 6 သီနီၤ, တၢ်ဒုးန့ၣ် 6 သီလီၤနီၤ. ဝံၤန့ၣ်နီၤ ပှၤပျဲၢ်စသးဖိနီၤ, ပှၤ Palestine ဖိလၢ 7 ကလီၤနီၤ, 7 ကလီၤနီၤ, တၢ်ဒုးဟးထီၣ်န့ၢ်ဆူၣ်အီၤလၢတၢ်လီၢ်နီၤ. ဒီးအဝဲသ့ၣ်တဖၣ်န့ၣ်နီၤ ကဲထီၣ်ဝဲဒၣ် refugee နီၤ, ကဲထီၣ်ဝဲဒၣ်ပှၤဘၣ်ကီဘၣ်ခဲဖိနီၤ. ဒီးတဲဒၣ်အဝဲန့ၣ် ပှၤပျဲၢ်စသးဖိလၢအကဲထီၣ်ဝဲဒၣ် refugee တဖၣ်န့ၣ်နီၤ အိၣ်ဝဲဒၣ်လၢကီၢ်အဲၤကူပတူး ဒီးအိၣ်ဝဲဒၣ်လၢအဝဲန့ၣ် ကီၢ်အံၣ်စရ့လးအဘၢၣ်စၢၤမ့ၢ်နီၤ. အဃိသတးန့ၣ် ပှၤတဖၣ်န့ၣ်တဲဒၣ် ကီၢ်အဲၤကူပတူးန့ၣ် တဟ့ၣ်ဝဲဒၣ်အခွဲးယာ်လၢကဟဲနုာ်လၢအထံကီၢ်ယံၤဘၣ်. ဒ်န့ၣ်အသိးနီၤ ကီၢ်အဝဲန့ၣ် အံၣ်စရ့လးစ့ၢ်ကီးနီၤ တဟ့ၣ်အဝဲသ့ၣ်လၢ ပတဲတၢ်လဲၣ် ကကဲထီၣ်ဝဲဒၣ်ထံဖိကီၢ်ဖိဘၣ်မ့ၢ်နီၤ. အဃိသတးန့ၣ်နီၤ အဝဲသ့ၣ်တဖၣ်န့ၣ်နီၤ ကဲထီၣ်ဝဲဒၣ် refugee မ့ၢ်နီၤ. ဒီးတုၤလၢခဲအံၤန့ၣ် အဝဲသ့ၣ်ကဲဝဲဒံးဝဲဒၣ် refugee လၢတၢ်လီၢ်ဖဲန့ၣ်န့ၣ်နီၤ တၢ်မုာ်တၢ်ခုၣ်တအိၣ်ဒံးဘၣ်နီၤ. ဒီးတၢ်ဒုးလၢဖဲန့ၣ်နီၤ အဝဲန့ၣ်ကဲထီၣ်ဝဲဒၣ်နီၤ Egypt စးထီၣ်ဝဲဒၣ်လၢတၢ်ဒုး 6 သီလၢအဝဲန့ၣ် ဘီမုၢ်ယဲၢ်ဘ့ၣ်နီၤ, အရၢဘီမုၢ်ယဲၢ်ဘ့ၣ်ဒီးအဝဲန့ၣ် အံၣ်စရ့လးနီၤ. ဝံၤအလီၢ်ခံန့ၣ်နီၤ အဝဲန့ၣ် ကီၢ်အဲၤကူပတူးန့ၣ် control ဝဲမ့ၢ်ဧါ, ဟံးန့ၢ်ဘၣ်ဝဲဒၣ်တၢ်စိကမီၤလၢက control ဝဲဒၣ် Gaza တၢ်လီၢ်ဖဲန့ၣ်နီၤ. ဘၣ်ဆၣ်ဒီးနီၤ လၢခံန့ၣ်နီၤ ကီၢ်အံၣ်စရ့လးက့ၤဒုးန့ၢ်က့ၤနီၤ လၢ 1967 နံၣ်န့ၣ်နီၤ အံၣ်စရ့လးက့ၤဒုးန့ၢ်က့ၤဝဲဒၣ်တၢ်လီၢ်တခါန့ၣ်နီၤ. အဃိသတးန့ၣ်နီၤ ကီၢ်အံၣ်စရ့လးဒီးအဝဲန့ၣ်ကီၢ်အဲၤကူပတူးန့ၣ်နီၤ ခဲအံၤန့ၣ် အဝဲသ့ၣ်ကဲဝဲဒၣ်အဝဲန့ၣ်ဒုၣ်ဒါလီၤနီၤ, ဒုၣ်ဒါလီၤ. ဘၣ်မနုၤအဃိလဲၣ် လၢယသကိးအိၣ်ဝဲဒၣ်လၢအဝဲန့ၣ် ကီၢ်အဲၤကူပတူးမ့ၢ်နီၤ, ဘျီယတဲအီၤမ့ၢ်နီၤ ဘၣ်သ့ၣ်သ့ၣ်မုၢ်တနံၤန့ၣ် ယကလဲၤဟးလၢအဝဲန့ၣ် ကီၢ်အံၣ်စရ့လးမ့ၢ်နီၤ, ယမ့ၢ်လဲၤဟးအီၤဒ်န့ၣ် နမ့ၢ်ဘၣ်သးဟဲထံၣ်ယၤဒီး နဟဲဟးလၢကီၢ်အံၣ်စရ့လးမ့ၢ်နီၤ. တဲဒၣ်မ့ၢ်လဲၤတဘူၣ်ဘၣ်မ့ၢ်နီၤ, သးမ့ၢ်လဲၤန့ၣ်နီၤ သးကိာ်ဘိကတဲာ်ဧါ, မ့တမ့ၢ်န့ၣ် သးဟဲက့ၤနုာ်လၢသးထံသးကီၢ်ဒ်တန့ၢ်လၢၤဘၣ်မ့ၢ်နီၤ. အဝဲကဲပှၤခရံာ်ဖိလီၤ. ဘၣ်ဆၣ်ဒီးတဲဝဲဒၣ်လၢအဝဲသ့ၣ်ထံကီၢ်န့ၣ်နီၤ ကီၢ်အဲၤကူပတူးန့ၣ် ခဲအံၤန့ၣ် မူးစလ့ၣ်ဒိၣ်စိမ့ၢ်နီၤ, အံၣ်စလၣ်တၢ်ဘူၣ်တၢ်ဘါဒီး ပှၤပၢဝဲဒၣ်အဝဲန့ၣ် ပှၤပၢတၢ်လၢအမ့ၢ်ဝဲဒၣ်အံၣ်စလၣ်တဖၣ်နီၤ မူးစလ့ၣ်တဖၣ်ဒိၣ်စိအဃိသတးန့ၣ်နီၤ ခဲခဲအံၤန့ၣ်နီၤ တၢ်ဖ့ၣ်ဆၢလၢကီၢ်အံၣ်စရ့လးဒီးအဝဲန့ၣ်ကီၢ်အဲၤကူပတူးအဘၢၣ်စၢၤန့ၣ် ဆူၣ်လီၤနီၤ. ထံကီၢ်ခံဘ့ၣ်တဘၣ်လိာ်သးဘၣ်နီၤ, ပှၤအံၣ်စရ့လးဖိတလဲၤလၢကီၢ်အဲၤကူပတူးဘၣ်နီၤ, တၢ်တဟ့ၣ်ခွဲးလၢကလဲၤက့ၤဘၣ်နီၤ, ဒီးမ့ၢ်လဲၤန့ၣ် တၢ်တဟ့ၣ်ခွဲးလၢကဟဲက့ၤနုာ်ဘၣ်. ဒ်န့ၣ်အသိးနီၤ ပှၤအဲၤကူပတူးဖိန့ၣ် လဲၤလၢကီၢ်အံၣ်စရ့လးတန့ၢ်ဘၣ်နီၤ, မ့ၢ်လဲၤနုာ်အီၤဒ်န့ၣ်နီၤ ဘၣ်သ့ၣ်သ့ၣ် ပှၤအံၣ်စရ့လးဖိမၤသံအီၤသ့သ့, မ့ၢ်တမၤသံအီၤဒီး တၢ်တပျဲနုာ်က့ၤအီၤလၢအဝဲသ့ၣ်ထံကီၢ်ပူၤဘၣ်နီၤ. အဃိသတးန့ၣ် တၢ်ဖ့ၣ်ဆၢဆူၣ်ဝဲဒၣ်ထဲန့ၣ်ညါနီၤ, ဒီးတုၤလီၤဝဲဒၣ်လၢ 1990 အဝဲန့ၣ် မုၢ်တဘ့ၣ်အဝဲဒီးယံာ်လၢယမဲာ်သးပူၤနီၤ, 1993 ဒီး 1995 ဖဲန့ၣ်န့ၣ်နီၤ, ပှၤဖလ့ၡသးဖိဒီးအံၣ်စရ့လးဖိအခိၣ်နၢ်န့ၣ်နီၤ အဝဲသ့ၣ်ကတိၤသၢပီသကိးဝဲဒၣ်လၢ ကသုးကွံာ်ဝဲဒၣ်အလီၢ်လၢအဝဲန့ၣ် Gaza တၢ်လီၢ်ဖဲန့ၣ်နီၤ, ဘျီဒ်န့ၣ်နီၤ အဝဲန့ၣ် မၤဝဲဒၣ် တၢ်မုာ်တၢ်ခုၣ်တၢ်စံးကတိၤလၢအမ့ၢ်ဝဲဒၣ် Oslo အဝဲန့ၣ် Peace Accord မ့ၢ်နီၤ, လၢပှၤဖလ့ၡသးဒီးအဝဲန့ၣ် ပှၤအဝဲန့ၣ် ကီၢ်အံၣ်စရ့လးမ့ၢ်နီၤ. ဒီးလၢ 2006 န့ၣ်ယါ, 2006 န့ၣ်နီၤ အဝဲန့ၣ် Hamas လၢအကဲဝဲဒၣ် ပှၤမၤပျီမၤဂီၤတၢ်ကရၢတဖုန့ၣ်မ့ၢ်နီၤ, အဝဲသ့ၣ်နုာ်လီၤမၤန့ၢ်ဝဲဒၣ် Gaza တၢ်လီၢ်မ့ၢ်နီၤ, နုာ်လီၤမၤန့ၢ်ဝဲဒၣ် Gaza တၢ်လီၢ်ဒီး အဝဲသ့ၣ်တဖၣ်န့ၣ်နီၤ တဲဝဲဒၣ်လၢ စးထီၣ်လၢအနုာ်လီၤမၤန့ၢ်ဝဲဒၣ်တၢ်လီၢ်ဘျီဒ်န့ၣ်နီၤ, အဝဲသ့ၣ်ဒုးအိၣ်ထီၣ်ဝဲဒၣ် anti-Israeli, anti-Israeli စံးတၢ်န့ၣ်နီၤ, ပှၤအံၣ်စရ့လးဖိတဘၣ်အိၣ်နီတစဲးဘၣ်မ့ၢ်နီၤ, အဃိသတးန့ၣ် အဝဲသ့ၣ် မ့ၢ်ပှၤလၢအဒိကိးလီၤသးအံၣ်စရ့လးဖိမ့ၢ်ဂ့ၤ, ပှၤအံၣ်စရ့လးန့ၣ် ကမၤသံဝဲဒ်န့ၣ်မ့ၢ်နီၤ, ဒီးအဝဲသ့ၣ်မၤပိၢ်ထီၣ်ဝဲဒၣ်မ့ၣ်ပိၢ်သ့ၣ် မၤပျီမၤဂီၤတၢ်သ့ၣ်အါမးမ့ၢ်နီၤ, အဃိသတးန့ၣ်နီၤ တုၤလီၤဝဲဒၣ်လၢအဝဲန့ၣ် 2014 ဖဲန့ၣ်မ့ၢ်နီၤ, အဝဲန့ၣ် တၢ်ဒုးကဲထီၣ်စ့ၢ်ကီးလၢအဝဲန့ၣ်ပှၤ Hamas နီၤ, Hamas လၢအကဲဝဲဒၣ်တၢ်ကရၢကရိ အဝဲန့ၣ် သုးတၢ်ကရၢကရိတဖုမ့ၢ်နီၤ, Hamas ဒီးပှၤ ကီၢ်အံၣ်စရ့လးအဘၢၣ်စၢၤနီၤ တံာ်တာ်ဝဲဒၣ် 6 နွံဒီး 7 နွံညါန့ၣ်လီၤ. ဒီးတၢ်ခးလီၤဝဲဒၣ်ဒ်သိး tear gas သ့ၣ်နီၤ, အဝဲန့ၣ် တၢ်ခးလီၤဝဲဒၣ် ကျိလၢအကဲဝဲဒၣ် ခုၣ်ထီၣ်ဒီးနီၤ, မ့ၣ်အူပလုာ်ခုၣ်ထီၣ်ဒီး အဝဲန့ၣ် ဒုးလီၤပှၤမဲာ်ထံနီၤ, မ့ၢ်နမ့ၢ်အိၣ်ဘၣ်လၢအလီၢ်ဖဲန့ၣ်ဒီး ပှၤမ့ၢ်ခးလီၤန့ၣ် နတထံၣ်လၢၤဘၣ်နီၤ, နမဲာ်ထံသ့ၣ်မတၤသ့ၣ်လီၤနီၤ. အဃိသတးန့ၣ်နီၤ ခဲခဲအံၤန့ၣ်နီၤ ပှၤဖလ့ၡသးဖိတဖၣ်စ့ၢ်ကီးနီၤ အဝဲသ့ၣ် protest ဝဲဘၣ်ဖၢဒံးလီၤလၢ Gaza တၢ်လီၢ်န့ၣ်မ့ၢ်နီၤ. အဃိသတးန့ၣ် တၢ်မုာ်တၢ်ခုၣ်တအိၣ်ဒံးဘၣ်နီၤ. ကီၢ်အံၣ်စရ့လးန့ၣ်နီၤ တမံၤအီၤဒ်န့ၣ်နီၤ တၢ်ကဝီၤဃာ်အီၤလၢဒုၣ်ဒါတဖၣ်မ့ၢ်နီၤ, ဒုၣ်ဒါတဖၣ်ဒီး အဝဲသ့ၣ်တဖၣ်န့ၣ်နီၤ မ့ၢ်ဒၣ်ထံကီၢ်ဆံးဆံးဖိတဘ့ၣ်လီၤနီၤ လၢအအိၣ်ဝးတရံးလၢဒုၣ်ဒါတဖၣ်မ့ၢ်နီၤ. အဃိသတးန့ၣ် လီၤဘီလီၤမုၢ်ဒိၣ်မးနီၤ လၢအဝဲန့ၣ်ထံကီၢ်ဆံးဆံးဖိတဘ့ၣ်နီၤ ဒုၣ်ဒါအိၣ်ဝးတရံးအီၤဘၣ်ဆၣ်ဒီး အဝဲသ့ၣ်ဆၢထၢၣ်ဝဲဒၣ်ကျၢၤမ့ၢ်နီၤ. ဒီးခဲအံၤန့ၣ် ယကတဲပျးသုဘၣ်ဃးဝဲဒၣ်လၢအဝဲန့ၣ် စးထီၣ်ဝဲဒၣ်လၢအဝဲန့ၣ် လံာ်စီဆှံတၢ်စံၣ်စိၤပူၤ ဒီးတၢ်လၢအမၤသးတဖၣ်မ့ၢ်နီၤ. စးထီၣ်ဝဲဒၣ်လၢအဝဲန့ၣ် BCE မ့ၢ်နီၤ, BCE န့ၣ် Biblical time မ့ၢ်နီၤ, Biblical time တချုးလၢကစၢ်ခရံာ်အိၣ်ဖျဲၣ်ဒံးမ့ၢ်နီၤ, တၢ်ဆၢကတီၢ်ဝဲန့ၣ်န့ၣ်နီၤ ပှၤကိးဝဲဒၣ်လၢ BCE နီၤ, BCE 17 ဒီး 16 ယၤဖှိၣ်နံၣ်ဖဲန့ၣ်မ့ၢ်နီၤ, တဲဝဲဒၣ်လၢနီၤ 17 ယၤဖှိၣ်နံၣ်ဖဲန့ၣ်န့ၣ်နီၤ အၤဘြၤဟၣ်နီၤ, စီၤအၤဘြၤဟၣ်, စီၤအံၤစဲးနီၤ, စီၤယၤကိာ်နီၤ, ဒီးအဝဲန့ၣ်ပှၤယူဒၤဖိတဖၣ်န့ၣ်နီၤ အဝဲသ့ၣ်တဖၣ်အိၣ်ဝဲဒၣ်လၢအဝဲန့ၣ်ကီၢ်အံၣ်စရ့လးတၢ်လီၢ်ဖဲန့ၣ် ဒီးအဝဲသ့ၣ်မ့ၢ်ဒၣ်ပှၤနာ်ဝဲဒၣ်ကစၢ်ယွၤတဖၣ်နီၤ, ဒီးခီဖျိဝဲဒၣ်လၢအဝဲန့ၣ် famine မ့ၢ်နီၤ, famine န့ၣ် တၢ်သးဝံၤလီၤဒိမ့ၢ်နီၤ, တၢ်သးဝံၤလီၤဒိအဃိန့ၣ်နီၤ အဝဲသ့ၣ်တဖၣ်န့ၣ်နီၤ လဲၤသုးလီၢ်သုးကျဲဆူကီၢ်အဲၤကူပတူးနီၤ, အဝဲန့ၣ်လၢလံာ်စီဆှံပူၤတချုးခရံာ်အိၣ်ဖျဲၣ်လၢ 17 ယၤဖှိၣ်နံၣ်ဖဲန့ၣ်နီၤ, ဘျီဒ်န့ၣ်နီၤ တဆီဘၣ်ဆီလၢအဘၢၣ်စၢၤဖဲန့ၣ်န့ၣ်နီၤ အဝဲန့ၣ်စီၤနိအၤကဘီ အဝဲန့ၣ်ထံလုၢ်ဘၢတၢ်ကဲထီၣ်နီၤ, တၢ်ကဲထီၣ်တဖၣ်နီၤ, ဒီးတုၤလီၤဝဲဒၣ်လၢ 13 ယၤဖှိၣ်နံၣ်မ့ၢ်နီၤ, 13 ယၤဖှိၣ်နံၣ် နမ့ၢ်ကွၢ်ဝဲဒၣ်လၢအဝဲန့ၣ်လံာ်စီဆှံနီၤ 3 မိၤၡ့, 2 မိၤၡ့မ့ၢ်နီၤ, 2 မိၤၡ့ဖဲန့ၣ်န့ၣ်နီၤ အဝဲန့ၣ် စီၤမိၤၡ့မ့ၢ်နီၤ, စီၤမိၤၡ့နီၤ, စီၤမိၤၡ့ ပာ်ဖျါထီၣ်ဒၣ်လၢစီၤမိၤၡ့ဆှၢဝဲဒၣ်ပှၤအံၣ်စရ့လးဖိနီၤ လၢကီၢ်အဲၤကူပတူးဒီး ဟးထီၣ်ကွံာ်လၢကီၢ်အဲၤကူပတူးဒီး အဝဲသ့ၣ်တဖၣ်ဟးမံဝဲဒၣ်လၢအဝဲန့ၣ်ပှၢ်ပူၤနီၤ, အနံၣ် 400 ညါမ့ၢ်နီၤ, အနံၣ် 400 ညါနီၤ, ဒီးအဝဲန့ၣ် စီၤမိၤၡ့လဲၤဒိးန့ၢ်ဘၣ်ဝဲဒၣ် ကစၢ်ယွၤတၢ်ဟ့ၣ်လီၤဝဲဒၣ်တၢ်ကွဲးမ့ၢ်နီၤ, လၢအမ့ၢ်ဝဲဒၣ်တၢ်မၤလိာ်အဘီ 10 လၢကစၢၢ်စံနၤလၢအအိၣ်ဝဲဒၣ်လၢအဝဲန့ၣ် ပှၢ်ပူၤနီၤ, ထိရၤပှၢ်ပူၤဖဲန့ၣ်နီၤ, ဒီးလၢခံန့ၣ်နီၤ အဝဲသ့ၣ်ဟဲက့ၤအိၣ်ဝဲဒၣ်လၢတၢ်လီၢ်နီၤ, 13 ဒီး 12 ယၤဖှိၣ်နံၣ်န့ၣ် ဟဲက့ၤအိၣ်ဝဲဒၣ်တၢ်လီၢ်လၢအမ့ၢ်ဝဲဒၣ် အံၣ်စရ့လးထံကီၢ်မ့ၢ်နီၤ, အံၣ်စရ့လးထံတၢ်လီၢ်ဖဲန့ၣ်နီၤ, ဒီးအဝဲန့ၣ်နီၤ ပှၤလၢအဃိထံၣ်သ့ၣ်ညါဝဲဒၣ်လံာ်စီဆှံမ့ၢ်ဂ့ၤ ဒီးတၢ်စံၣ်စိၤတဖၣ်မ့ၢ်ဂ့ၤန့ၣ် တနီၤန့ၣ်တဲဝဲဒၣ်မ့ၢ်နီၤ ကီၢ်အဲၤကူပတူးဒီးအဝဲန့ၣ် ကီၢ်အံၣ်စရ့လးန့ၣ် ဘူးဘူးဖိလီၤနီၤ. ဘၣ်မနုၤအဃိလၢပှၤအံၣ်စရ့လးဖိတဖၣ်န့ၣ် ဟဲက့ၤလၢကီၢ်အဲၤကူပတူးဘၣ်တံာ် ဟဲက့ၤလၢကီၢ်အံၣ်စရ့လးဘၣ်တံာ်တာ်ညါအနံၣ် 40 လဲၣ်နီၤ, တလီၤနးဘၣ်မ့ၢ်နီၤ. ဘၣ်မနုၤအဃိလဲၣ်, ဘၣ်သ့ၣ်သ့ၣ်ကတံာ်တာ်လၢအနွံဒီးအလါလီၤနီၤ. ဘၣ်မနုၤအဃိတံာ်တာ်ဝဲဒၣ်လၢအနံၣ် 40 ညါလဲၣ်နီၤ. ဒီးအဝဲသ့ၣ်တဲဝဲဒၣ်လၢတထံၣ်န့ၢ်စ့ၢ်ကီးဝဲဒၣ်လၢပှၢ်တၢ်လီၢ်တၢ်ကျဲလၢအဝဲန့ၣ် ပှၤအံၣ်စရ့လးသ့ၣ်ဟဲက့ၤအိၣ်ဘၣ်နီၤ. အဝဲသ့ၣ်မ့ၢ်အိၣ်အနံၣ် 40 န့ၣ်မ့ၢ်နီၤ, တဲသ့ၣ်သ့ၣ်မတၤသ့ၣ်ဘၣ်အိၣ်မ့ၢ်နီၤ. ဘၣ်ဆၣ်ဒီးနီၤ အဝဲန့ၣ် တၢ် အဝဲသ့ၣ် ဟဲက့ၤဟးမံလၢပှၢ်ပူၤန့ၣ် လၢ 13 ယၤဖှိၣ်နံၣ်လံမ့ၢ်ဧါ, အိၣ်လၢအနံၣ်ပှဲၤကထိလဲၣ် တုၤလီၤလၢခဲခဲအံၤန့ၣ်နီၤ. တမ့ၢ်လၢအဝဲသ့ၣ်သူၣ်ထီၣ်ဝဲဒၣ်ဝ့ၢ်သ့ၣ်မတၤသ့ၣ်လၢပှၢ်ပူၤဘၣ်နီၤ. တသူၣ်ထီၣ်ဝ့ၢ်ဘၣ်ဒီး အဝဲန့ၣ် ပတဲတၢ်လၢအလီၢ်အကျဲကအိၣ်တ့ၢ်လၢကျဲဒ်လဲၣ် အိၣ်တ့ၢ်တသ့ဘၣ်မ့ၢ်ဧါ, ကသူၣ်ထီၣ်လၢဒဲသ့ၣ်မတၤသ့ၣ် ယၤသ့ၣ် ယၤက့သ့ၣ်မတၤသ့ၣ်န့ၣ် လီၤမၢ်ညီညီဖိလီၤနီၤ. ဘီမုၢ်လၢပှၤသူၣ်ထီၣ်လၢလၢၢ်ဧိၤလ့ဧိၤနီၤ, လၢအဝဲန့ၣ် အဒိၣ်အထီသ့ၣ်တဖၣ်မးန့ၣ် လၢအနံၣ်ကယၤတဖၣ်ပူၤန့ၣ် ဟီၣ်ခိၣ်ယူၢ်လီၤဘၢကွံာ်အီၤန့ၣ်နီၤ. မ့မ့ၢ်တၢ်လီၢ်လၢပှၤသူၣ်လီၤလၢဒဲန့ၣ်နီၤ အလီၤဘၢကွံာ်ဝဲန့ၢ်ဝဲယၤသၢနီၤ. အဃိသတးန့ၣ်နီၤ ဘၣ်မနုၤဃိအဝဲန့ၣ် ပှၤအံၣ်စရ့လးဖိဟးမံလဲၣ်ဒ်န့ၣ် စိၤဆၢကတီၢ်န့ၣ် ပှၤမုၣ်ကနၢမ့ၢ်နီၤ, ပှၤမုၣ်ကနၢဒီးအဂၤတမံၤဒီး ဟးမံန့ၣ် ဘၣ်သ့ၣ်သ့ၣ်ကမ့ၢ်ဒၣ်ကစၢ်ယွၤအတၢ်ဆှၢအတဲတဘၣ်ဘၣ်မ့ၢ်နီၤ. အဝဲန့ၣ်အိၣ်လၢတၢ်စူၢ်တၢ်နာ်အဖီခိၣ်လီၤနီၤ. ဒီးတုၤလီၤဝဲဒၣ်လၢနီၤ 1020 မ့ၢ်နီၤ, 1020 ဖဲန့ၣ်န့ၣ်နီၤ ခရံာ်နံၣ်တချုးတၢ်ဘၣ်မ့ၢ်နီၤ, 1020 ဖဲန့ၣ်န့ၣ်နီၤ ပှၤယူဒၤဖိအဝဲန့ၣ်အစီၤပၤနီၤ, ဘၣ်တၢ်ဒုးအိၣ်ထီၣ်စီၤယူဒၤဖိအစီၤပၤအဆိကတၢၢ် လၢအမ့ၢ်ဒၣ်စီၤမ့ၢ်နီၤ, အဝဲန့ၣ်ယူဒၤဖိအစီၤပၤအဆိကတၢၢ်တဂၤန့ၣ် မ့ၢ်ဒၣ်စီၤစီလူမ့ၢ်နီၤ, ပကိးဝဲဒၣ်လၢပှၤကညီကျိာ်နီၤ, ဘၣ်ဆၣ်ဒီးအမံၤမ့ၢ်ဝဲဒၣ်စီၤမ့ၢ်နီၤ, အဝဲန့ၣ်ယူဒၤအစီၤပၤဆိကတၢၢ်တဂၤနီၤ. ဘျီဒ်န့ၣ်နီၤ တုၤလီၤဝဲဒၣ်လၢအဝဲန့ၣ် BC မ့ၢ်နီၤ, BC 1000 ဖဲန့ၣ်န့ၣ်နီၤ, အဝဲန့ၣ်ယရူၤၡလ့ၣ်န့ၣ်မ့ၢ်နီၤ, တၢ်ဒုးကဲထီၣ်လၢအဝဲန့ၣ်ဝ့ၢ်ခိၣ်နီၤ, ဒီးလၢအဝဲန့ၣ်စီၤပၤစီၤဒၤဝံးအစုပူၤမ့ၢ်နီၤ, David နီၤ, စီၤပၤစီၤဒၤဝံးအစုပူၤန့ၣ်နီၤ, ယရူၤၡလ့ၣ်န့ၣ် ကဲထီၣ်ဝဲဒၣ်ဝ့ၢ်ခိၣ်နီၤ, ဝ့ၢ်ခိၣ်ဒီးတုၤလီၤဝဲဒၣ်လၢအဝဲန့ၣ် BC 960 နီၤ, ဒီးနံၣ်တဖၣ်စှၤလီၤ ဘၣ်မနုၤဃိလဲၣ် BC န့ၣ်နီၤ, အဝဲန့ၣ်လံာ်စီဆှံအစိၤန့ၣ် အဝဲသ့ၣ်ဒွးအနံၣ်န့ၣ် စးထီၣ်ဒွးဆိဝဲဒၣ်လၢအအါဘျီန့ၣ် က့ၤစှၤလီၤဂ့ၤမ့ၢ်နီၤ, အဃိသတးန့ၣ် က့ၤစှၤလီၤန့ၣ် ဘူးထီၣ်ဝဲဒၣ်လၢခရံာ်နံၣ်မ့ၢ်နီၤ, ဒီးဘူးထီၣ်ဝဲဒၣ်လၢခရံာ်နံၣ် 960 ဖဲန့ၣ်န့ၣ်နီၤ, အဝဲန့ၣ်တၢ်ဘါယွၤအဆိကတၢၢ်တဖျၢၣ်မ့ၢ်နီၤ, သးဘုလၢ တၢ်ဘါယွၤအဆိကတၢၢ်တဖျၢၣ်လၢဘီမုၢ်ပူၤနီၤ, လၢပှၤယူဒၤဖိတဖၣ်အဂီၢ်န့ၣ်နီၤ, တၢ်သူၣ်ထီၣ်ဝဲဒၣ်လၢဝ့ၢ်ယရူၤၡလ့ၣ်ဖဲန့ၣ်နီၤ, လၢအဝဲန့ၣ် လၢဘၣ်တၢ်သူၣ်ထီၣ်လၢစီၤပၤစီၤလိမိၣ်နီၤ, အဝဲန့ၣ် ပဒိၣ်ဝဲလၢစီၤပၤစီၤၡလိမိၣ်နီၤ, လၢအဝဲန့ၣ် BC 960 ဖဲန့ၣ်နီၤ, ဒီး ဘျီန့ၣ်တုၤလီၤဝဲဒၣ်လၢ BC 930 ဖဲန့ၣ်ယါနီၤ, အံၣ်စရ့လးအဘီအမုၢ်န့ၣ် လီၤဖးဝဲဒၣ်ခံက့ၤနီၤ, ကဲထီၣ်ဝဲဒၣ် ယူဒၤတက့ၤဒီးအံၣ်စရ့လးတက့ၤနီၤ, ကဲထီၣ်ဝဲဒၣ်ခံဖုနီၤ, ယူဒၤဒီးအံၣ်စရ့လးနီၤ. ဒီးတုၤလီၤဝဲဒၣ်လၢ BC 722 ဒီး 770 အဘၢၣ်စၢၤန့ၣ်နီၤ, အဝဲန့ၣ်ပှၤ အကိးဝဲဒၣ်လၢ Assyria နီၤ, ပှၤ Assyria နီၤ, ပှၤကလုာ်ဒူၣ်တခါန့ၣ်နီၤ, ဟဲနုာ်လီၤမၤန့ၢ်ဝဲဒၣ်ဝဲန့ၣ် ကီၢ်အံၣ်စရ့လးနီၤ. ဘျီဒ်န့ၣ်နီၤ, နီၢ်ဟးထီၣ်ကွံာ်ဝဲဒၣ် အံၣ်စရ့လးအကလုာ်ဒူၣ်အဒူၣ် 10 မ့ၢ်နီၤ, လၢအလီၤမၢ်မ့ၢ်နီၤ, နီၢ်ဟးထီၣ်ကွံာ်ဝဲဒၣ်အဝဲသ့ၣ်တဖၣ်န့ၣ်နီၤ. ဒီးယူဒၤနီၤ, ယူဒၤအဝဲန့ၣ် လီၤဖးဝဲဒၣ်ယူဒၤဒီးအံၣ်စရ့လးမ့ၢ်ဧါ, ဒီးယူဒၤန့ၣ်နီၤ, က့ၤမၤနၢၤဝဲဒၣ် Babylonia မ့ၢ်နီၤ. Babylonia န့ၣ် အကဲဝဲဒၣ် မုၢ်မဆါတနံၤကီၢ် Iraq မ့ၢ်နီၤ, အဝဲဒုးနၢၤဝဲဒၣ် Babylonia ဒီးအဝဲန့ၣ် ယရူၤၡလ့ၣ်နီၤ, ဒီးအဝဲန့ၣ်မၤဟးဂီၤဝဲဒၣ် စီၤပၤစီၤၡလိၤမိၣ် အဝဲန့ၣ် အတၢ်ဘါယွၤသရိာ်ဖျၢၣ်န့ၣ်နီၤ, မၤဟးဂီၤဝဲ ဘျီဒ်န့ၣ်နီၤ, နီၢ်ဟးထီၣ်ကွံာ်ဝဲဒၣ် ပှၤယူဒၤဖိတဖၣ်နီၤ, ယူဒၤ အဝဲန့ၣ် ယူဒၤန့ၣ် တမ့ၢ်ဝဲဒၣ်ပှၤယူဒၤဖိဘၣ်နီၤ, ယူဒၤန့ၣ် အကဲဝဲဒၣ်စီၤပၤမ့ၢ်နီၤ, စီၤပၤအဝဲန့ၣ် ယူဒၤန့ၣ်နီၤ, မၤနၢၤဝဲဒၣ်တၢ်လီၢ်ဖဲန့ၣ် ဒီးနီၢ်ဟးထီၣ်ကွံာ်ဝဲဒၣ် Jews နီၤ, ပှၤယူဒၤဖိတဖၣ်နီၤ. ဒီးလၢအဝဲန့ၣ် တုၤလီၤဝဲဒၣ်လၢအဝဲန့ၣ် တၢ်တ့ထီၣ်က့ၤဝဲဒၣ် တၢ်တ့ထီၣ်က့ၤဝဲဒၣ်တၢ်ဘါယွၤအသီတဘျီကဒီးနီၤ, လၢ BC နီၤ, 538 ဒီး 142 ဖဲန့ၣ်န့ၣ်နီၤ, မ့ၢ်ဝဲဒၣ် Persia နီၤ, ပှၤ Persia ဖိတဖၣ်ပၢဝဲဒၣ်တၢ်ကၠိမ့ၢ်နီၤ. ဘျီဒ်န့ၣ်နီၤ, ဖဲန့ၣ်န့ၣ်နီၤ, ပှၤယူဒၤဖိတဖၣ်နီၤ, အိၣ်လၢ Babylonia နီၤ, လၢအဝဲန့ၣ် မုၢ်မဆါတနံၤကီၢ် Iraq တဖၣ်မ့ၢ်နီၤ, အဝဲသ့ၣ်တဖၣ်န့ၣ်နီၤ, ဟဲက့ၤက့ၤကဒါကွံာ်ဝဲဒၣ်လၢကီၢ်အံၣ်စရ့လး လၢကတ့ထီၣ်က့ၤဝဲဒၣ်အဝဲန့ၣ် စီၤပၤစီၤၡလိၤမိၣ်အတၢ်ဘါယွၤလီၢ်လၢ အဝဲန့ၣ်စီၤပၤယူဒၤအဝဲန့ၣ် မၤလီၤပှီၢ်ဝဲနီၤ. ဘျီဒ်န့ၣ်နီၤ, လၢခံန့ၣ်နီၤ, တုၤလီၤဝဲဒၣ်လၢ BC 332 န့ၣ်နီၤ, Alexander the Great နီၤ, Alexander the Great လၢအဝဲန့ၣ် ပှၤဟ့လ့ၣ်ဖိန့ၣ်နီၤ, ဒုးနၢၤဝဲဒၣ်အဝဲန့ၣ် ကီၢ်အံၣ်စရ့လး ဒီးပၢဝဲဒၣ်ကီၢ်အံၣ်စရ့လးနီၤ. ဒီးတဆီဘၣ်တဆီနီၤ, တဆီဘၣ်တဆီနီၤ, တုၤလီၤဝဲဒၣ်လၢအဝဲန့ၣ် BC နီၤ, 64 ဒီးတုၤလီၤ BC 4 ဖဲန့ၣ်န့ၣ်နီၤ, စီၤပၤဟ့ရိာ်နီၤ, အဝဲ စီၤပၤဟ့ရိာ်န့ၣ် ကဲဝဲဒၣ် ပှၤရိမ့ၤဖိမ့ၢ်နီၤ, ပှၤရိမ့ၤဖိန့ၣ် အကဲပှၤယူရပၤဖိစ့ၢ်ကီးလီၤနီၤ, အဝဲသ့ၣ်အိၣ်လၢကီၢ်ယူရပၤစ့ၢ်ကီးလီၤနီၤ. ဒီးအဝဲန့ၣ် ရိမ့ၤန့ၣ် ကဲဝဲဒၣ် Italy အဝဲန့ၣ်အဝ့ၢ်ခိၣ်ဒိၣ်မ့ၢ်ဧါနီၤ, Italy အဝ့ၢ်ခိၣ်ဒီး ရိမ့ၤလဲၤနုာ်လီၤပၢဝဲဒၣ်အဝဲန့ၣ် ယရူၤၡလ့ၣ်မ့ၢ်နီၤ. ဒီးရိမ့ၤစးထီၣ်ပၢဝဲဒၣ်ယရူၤၡလ့ၣ်န့ၣ်လၢ BC 63 မ့ၢ်နီၤ, ဒီးတုၤလီၤဝဲဒၣ်လၢ BC 4 ဖဲန့ၣ်နီၤ, ဒီးတုၤလီၤဝဲဒၣ်လၢအဝဲန့ၣ် Common Era မ့ၢ်နီၤ, လၢအဝဲန့ၣ်ကစၢ်ခရံာ် အဝဲန့ၣ် ဟဲအိၣ်ဖျဲၣ်ထီၣ်ဝံၤအစိၤန့ၣ်နီၤ, လၢကစၢ်ခရံာ်အစိၤနီၤ, 20 တုၤလၢ 33 ဖဲန့ၣ်န့ၣ်နီၤ, ကစၢ်ခရံာ်နီၤ, Jesus လၢအဝဲန့ၣ်ပှၤနစၤရ့းဖိကစၢ်ခရံာ်န့ၣ်နီၤ, ယ့ၣ်ၡူးန့ၣ်မ့ၢ်နီၤ, အဝဲစိာ်ဝဲဒၣ်တၢ်သးခုကစီၣ်မ့ၢ်နီၤ, တၢ်သးခုကစီၣ်, ဒီးဖဲန့ၣ်န့ၣ်နီၤ, ပှၤယူဒၤဖိတဖၣ်န့ၣ်နီၤ, ထီဒါက့ၤဝဲဒၣ် ပှၤရိမ့ၤဖိတဖၣ်လၢဟဲနုာ်လီၤပၢအဝဲသ့ၣ်နီၤ. အဃိသတးန့ၣ်နီၤ, တုၤလီၤဝဲဒၣ်လၢအဝဲန့ၣ် ပထံၣ်ဝဲဒၣ်လၢအဝဲန့ၣ် ပှၤမၤသံဝဲဒၣ်ကစၢ်ခရံာ်န့ၣ်ဧါ, ပှၤမၤသံကစၢ်ခရံာ်န့ၣ်နီၤ, ပှၤဟ့ၣ်လီၤကွံာ်အီၤန့ၣ် ကဲပှၤယူဒၤဖိနီၤ, ပှၤဟ့ၣ်လီၤကွံာ်အီၤန့ၣ် ကဲပှၤယူဒၤဖိ, ဘၣ်ဆၣ်ဒီးပှၤပျၢ်ထီၣ်န့ၣ် ကဲဒၣ်ပှၤရိမ့ၤဖိနီၤ, ကဲဒၣ်ပှၤယူရပၤဖိ, ပှၤအဲကလံးနီၤ, ယူရပၤဖိနီၤ, အံၣ်တလံၤဖိနီၤ, ပှၤရိမ့ၤန့ၣ်, ဒီးဘၣ်မနုၤဃိကဲထီၣ်ဒ်န့ၣ်လဲၣ်နီၤ, ပမ့ၢ်ကွၢ်လၢလံာ်စီဆှံပူၤအီၤဒ်န့ၣ်နီၤ, ကဲဒၣ်ကစၢ်ခရံာ်န့ၣ် စံၣ်တဲၤတဲလီၤတၢ်ဒီး အဝဲန့ၣ် ပတဲတၢ်လဲၣ် ပှၤဂီၢ်မုၢ်တဖၣ် ပျံၤဘၣ်ဝဲမ့ၢ်နီၤ, ပှၤဂီၢ်မုၢ်တဖၣ်ပျံၤဘၣ်ဝဲတမ့ၢ်ဘၣ်, ပှၤပဒိၣ်ပပှၢ်တဖၣ်ပျံၤဘၣ်ဝဲနီၤ, ဒီးအဝဲကတိၤထီဒါဝဲအီၤဒီးဟ့ၣ်လီၤကွံာ်အီၤလၢရိမ့ၤအစုပူၤနီၤ. ဘၣ်ဆၣ်ဒီးနီၤ, နမ့ၢ်ကွၢ်က့ၤလၢထံရူၢ်ကီၢ်သဲးတဖၣ်န့ၣ်နီၤ, အဝဲန့ၣ်ရိမ့ၤန့ၣ်လဲၤပၢဝဲဒၣ် ဝ့ၢ်ယရူၤၡလ့ၣ်မ့ၢ်ဧါ, ပၢဝဲဒၣ်ကီၢ်အံၣ်စရ့လးဒီး အဝဲန့ၣ်ကစၢ်ခရံာ်န့ၣ် အဝဲဟဲအိၣ်ဖျဲၣ်ထီၣ်န့ၣ် အဝဲစိာ်တၢ်သးခုကစီၣ်ဒီးပှၤဂီၢ်မုၢ်န့ၣ် ပိာ်အခံအါမးမ့ၢ်နီၤ, ပိာ်အခံအါမးဒီး အဝဲအိၣ်ဖျဲၣ်ခါန့ၣ်နီၤ, အဝဲတဲဝဲဒၣ်လၢ လံာ်စီဆှံပာ်ဖျါထီၣ်ဝဲဒၣ်လၢစီၤပၤအသီဟဲအိၣ်ဖျဲၣ်ထီၣ်လံမ့ၢ်ဧါနီၤ. အဃိသတးန့ၣ် ရိမ့ၤန့ၣ်ပျံၤဝဲနီၤ, ပျံၤဝဲဒၣ်လၢနီၤ ကစၢ်ခရံာ်န့ၣ် ကမ့ၢ်ဘၣ်ဖု ပှၤဂဲၤထံရူၢ်ကီၢ်သဲးတဂၤလၢ ကဂုာ်န့ၢ်က့ၤဝဲဒၣ် အဝဲသ့ၣ်အတၢ်ပၢတၢ်ပြး တၢ်စိတၢ်ကမီၤဧါနီၤ. အဃိသတးန့ၣ် အဝဲသ့ၣ်ဆဲးတိၢ်ဆဲးကိးဟဲဝဲဒၣ် ပှၤယူဒၤအဝဲန့ၣ် အဝဲန့ၣ်ပှၤလုၢ်တၢ်ဒိၣ်တဖၣ်နီၤ ဆဲးတိၢ်ဆဲးခွဲးဝဲဒၣ် ဒ်သိးအဝဲန့ၣ်တဲခဲသူခဲဝီၤဝဲဒၣ် ဒ်သိးပှၤလုၢ်တၢ်ဒိၣ်တဖၣ်ကထံၣ်ကမၤကစၢ်ခရံာ်ဒီးကဟ့ၣ်လီၤကွံာ်အီၤမ့ၢ်နီၤ. အဃိသတးန့ၣ် ပှၤလုၢ်တၢ်ဒိၣ်တဖၣ်န့ၣ် ဟ့ၣ်လီၤကွံာ်အီၤနီၤ. န့ၣ်ကဲဝဲဒၣ်ပှၤရိမ့ၤအတၢ်မၤမ့ၢ်နီၤ အတၢ်ဆဲးတိၢ်ဆဲးခွဲးမ့ၢ်နီၤ. အဃိသတးန့ၣ် ပှၤရိမ့ၤတဖၣ်မၤသံအီၤန့ၣ်နီၤ တမ့ၢ်နီတမံၤဘၣ် မ့ၢ်ဒၣ်လီၤလၢအဝဲန့ၣ် ပျံၤဝဲဒၣ်လၢကစၢ်ခရံာ်န့ၣ် ကဂုာ်န့ၢ်ဝဲဒၣ်အဝဲသ့ၣ်အတၢ်စိမိၤတၢ်ပၢတၢ်ပြးမ့ၢ်နီၤ. အဃိသတးန့ၣ်နီၤ ကစၢ်ခရံာ်အီၤဒ်န့ၣ် ဒ်ပသ့ၣ်ညါအသိးလီၤ အဝဲအဘီအမုၢ်န့ၣ် တမ့ၢ်ဟီၣ်ခိၣ်ဘၣ်နီၤ တမ့ၢ်ဟီၣ်ခိၣ်ဘီမုၢ်ဘၣ်. အဝဲအဘီအမုၢ်န့ၣ် မ့ၢ်ဝဲဒၣ်သူၣ်ဂ့ၤသးကျိၤတဖၣ် မ့ၢ်ဝဲဒၣ်မူခိၣ်မ့ၢ်နီၤ. အဃိသတးန့ၣ်နီၤ အဝဲန့ၣ်ကဲဒၣ်တၢ်ကဲထီၣ်သးလၢကစၢ်ခရံာ်အစိၤဖဲန့ၣ်နီၤ. ဒီးအဝဲန့ၣ်နီၤ လၢအဝဲန့ၣ် ကစၢ်ခရံာ်အစိၤဝံၤလီၢ်ခံန့ၣ်နီၤ Byzantine နီၤ လၢအဝဲန့ၣ် ခရံာ်နံၣ် 313 ဒီး 636 ဖဲန့ၣ်န့ၣ်နီၤ ပှၤ Byzantine တဖၣ်န့ၣ် ပၢဝဲဒၣ် ယရူၤၡလ့ၣ်နီၤ ပၢဝဲဒၣ်ယရူၤၡလ့ၣ်က့နီၤ ပှၤ Persia တဖၣ်နီၤ. ဒီးလၢနံၣ် 636 တုၤလီၤလၢ 1099 ဖဲန့ၣ်န့ၣ်နီၤ ပှၤ Arab နီၤ ပှၤ Arab တဖၣ်န့ၣ်နီၤ လဲၤနုာ်လီၤဒုးနၢၤဒီးအဝဲန့ၣ် ပၢဝဲဒၣ်အဝဲန့ၣ် ယရူၤၡလ့ၣ်စ့ၢ်ကီးနီၤ. ဒီးအဝဲသ့ၣ်သူၣ်ထီၣ်စ့ၢ်ကီးဝဲဒၣ်အဝဲသ့ၣ်အလီၢ်အကျဲတၢ်ဘူၣ်တၢ်ဘါနီၤ. ဒ်န့ၣ်နီၤ တုၤလီၤဝဲဒၣ်လၢ 1099 ဒီး 1291 ဖဲန့ၣ်နီၤ Crusader နီၤ Crusader လၢအဝဲန့ၣ် ပှၤယူရပၣ်ဖိ Crusade တဖၣ်နီၤ အကဲဝဲဒၣ် အဝဲသ့ၣ်ကိးလီၤအသးလၢကစၢ်ယွၤအသုးမုၢ်မ့ၢ်နီၤ. အဝဲသ့ၣ်တဖၣ်န့ၣ် လဲၤနုာ်လီၤဒီးမၤသံကွံာ်ဝဲဒၣ် Muslim တဖၣ်နီၤ. အဃိသတးန့ၣ် စးထီၣ်လၢန့ၣ်နီၤ တၢ်သးဟ့န့ၣ် တလီၤတူာ်နီတဘျီဘၣ်နီၤ. အဝဲန့ၣ် အံၣ်စရ့လးဒီး Muslim နီၤ ကလၤဝါဒီး Muslim နီၤ ဒုးလိာ်သးန့ၣ် ဘံဘူဖဲန့ၣ်နီၤ. အဃိသတးန့ၣ် တပတုာ်လီၤနီတဘျီဘၣ်နီၤ. ဒီးတုၤလီၤဝဲဒၣ်လၢ 1291 ဒီး 1516 ဖဲန့ၣ်နီၤ Makloul နီၤ အဝဲန့ၣ်ပၢဝဲဒၣ်ကီၢ်ယရူၤၡလ့ၣ်နီၤ ကီၢ်ယရူၤၡလ့ၣ်ဝဲလၢကီၢ်အံၣ်စရ့လးနီၤ ယရူၤၡလ့ၣ်. ဒီးတုၤလီၤလၢ 1517 နီၤ 1917 ဖဲန့ၣ်န့ၣ် Ottoman နီၤ Ottoman န့ၣ် အကဲဝဲဒၣ်ပှၤ Turkey နီၤ ပှၤ Turkey ဖိတဖၣ်နီၤ အဝဲသ့ၣ်ပၢစ့ၢ်ကီးဝဲဒၣ် အဝဲန့ၣ် ပှၤယူဒၤဖိအဘီမုၢ်မ့ၢ်နီၤ. ဒီးတုၤလီၤဝဲဒၣ်လၢ 1918 ဒီးတုၤလၢ 1948 န့ၣ်နီၤ အဝဲန့ၣ်ကီၢ်အံၣ်စရ့လးန့ၣ်နီၤ ဘၣ်တၢ်ပၢအီၤလၢ British မ့ၢ်နီၤ အဝဲန့ၣ် အဲကလံးမ့ၢ်နီၤ အဲကလံး. အဃိသတးန့ၣ် လၢ 1948 ဖဲန့ၣ် အဲကလံးဒုးကဲထီၣ်ဂ့ၤဝဲဒၣ်လၢထံကီၢ်တဘ့ၣ်မ့ၢ်နီၤ. ဒီးလၢအဝဲသ့ၣ်ဒုးကဲထီၣ်ထံကီၢ်န့ၣ်နီၤ ပှၤလၢဘီမုၢ်ဃၣ်ဃၢၤတဖၣ်ဟဲနုာ်လီၤန့ၣ် အိၣ်အါမးနီၤ. ပှၤ Russia လၢအလဲၤနုာ်လီၤအိၣ် ပှၤယူရပၤဖိလဲၤနုာ်လီၤအိၣ်န့ၣ် အိၣ်စ့ၢ်ကီးနီၤ. ဒီးအဝဲန့ၣ်ပှၤ Arab အဃိသတးန့ၣ်နီၤ နမ့ၢ်ကွၢ်ဝဲဒၣ်ပှၤအံၣ်စရ့လးဖိမုၢ်မဆါတနံၤန့ၣ်နီၤ အဝဲသ့ၣ်တလီၤဂာ်လၢၤဝဲဒၣ် ပတဲဒ်လဲၣ် ပှၤယူဒၤဖိလၢပျၢၤဘၣ်. ပှၤယူဒၤဖိလၢပျၢၤန့ၣ် အလီၤဂာ်ဝဲဒၣ်ကီၤလၤသူက့လီၤမ့ၢ်နီၤ. ပကိးကီၤလၤသူနာ်က့ တမ့ၢ်လၢအညၣ်သူဘၣ် အဝဲသ့ၣ်အညၣ်န့ၣ် ဘၣ်သ့ၣ်သ့ၣ် brown တစဲးဖိမ့ၢ်နီၤ. ဘၣ်ဆၣ်ဒီးမုၢ်မဆါတနံၤန့ၣ်နီၤ ခီဖျိလၢအသွံၣ်ဃၣ်ဃုာ်အါမ့ၢ်နီၤ ဟဲက့ၤလၢယူရပၤတနီၤနီၤ ဒီးအဝဲန့ၣ် မ့ၢ်စ့ၢ်ကီးပှၤယူရပၤဖိတနီၤအဃိသတးန့ၣ်နီၤ အဝဲသ့ၣ်တဖၣ်န့ၣ်နီၤ အဝဲန့ၣ် လီၤဂာ်အါတက့ၢ် ဒိၣ်တၢ်ဂ့ၤမးနီၤ တလီၤဂာ်လၢကလၤဝါဝါပဲာ်လဲၣ်စ့ၢ်ကီးဘၣ်နီၤ. အဝဲသ့ၣ်အညၣ်ဝါနီၤ အခိၣ်ဆူၣ်န့ၣ်ဂီၤယဲၢ်နီၤ နာ်က့ဒိၣ်တၢ်ဂ့ၤမးနီၤ ပှၤအံၣ်စရ့လးဖိတဖၣ်န့ၣ်နီၤ. အဃိသတးန့ၣ် အဝဲန့ၣ်ကဲဝဲဒၣ်အံၣ်စရ့လးဘီမုၢ်အတၢ်စံၣ်စိၤနီၤ ကီၢ်အံၣ်စရ့လးတဘ့ၣ်အံၤန့ၣ်နီၤ ကကဲထီၣ်ဝဲဒၣ်ထံကီၢ်တဘ့ၣ်အဂီၢ်န့ၣ်နီၤ ဘၣ်တၢ်နုာ်လီၤပၢအီၤလၢအဝဲန့ၣ်ကလုာ်ဒူၣ်ဃၣ်ဃၢၤနီၤ စီၤပၤဃၣ်ဃၢၤတဖၣ်အစိၤတဖၣ်အစိၤညါနီၤ. အဃိသတးန့ၣ် တုၤလီၤလၢ 1948 မးန့ၣ် အဝဲသ့ၣ်ကဲထီၣ်ဝဲဒၣ်ထံကီၢ်တဘ့ၣ်နီၤ. 1948 န့ၣ် မ့ၢ်စ့ၢ်ကီးဖဲလၢကီၢ်အဲကလံးဟးထီၣ်ကွံာ်လၢကီၢ်ပယီၤမ့ၢ်ဧါနီၤ. အဃိသတးန့ၣ် ကီၢ်အံၣ်စရ့လးန့ၣ် ကဲထီၣ်န့ၣ် မ့ၢ်မ့ၢ်ဒီးကီၢ်ပယီၤအဝဲန့ၣ်န့ၢ်တၢ်သဘျ့စ့ၢ်ကီးလီၤမ့ၢ်နီၤ. ဒီးတၢ်ဂၤလၢနကြၢးသ့ၣ်ညါဘၣ်ဃးဝဲဒၣ်လၢကီၢ်အံၣ်စရ့လးန့ၣ်နီၤ, ကီၢ်အံၣ်စရ့လးန့ၣ်နီၤ အဝဲအသ့ထံကီၢ်န့ၣ်ယါနီၤ, နမ့ၢ်ကွၢ်လၢမုၢ်ထီၣ်တၢ်ခၢၣ်သးခဲလၢာ်န့ၣ် ဟီၣ်ခိၣ်န့ၣ်အိၣ်လီၤတမျးကယၤလီၤနီၤ. ထံကီၢ်ဂၤန့ၣ်ဖးလဲၢ်ဖးဒိၣ်နီၤ, အဝဲသ့ၣ်ထံကီၢ်န့ၣ်နီၤ ဟီၣ်ခိၣ်တၢ်လီၢ်ခဲလၢာ်ခဲဆ့လၢမုၢ်ထီၣ်တၢ်ခၢၣ်သးန့ၣ် အဝဲသ့ၣ်ထံကီၢ်န့ၣ် အိၣ်ဒၣ်ဟီၣ်ခိၣ်တမျးကယၤလီၤနီၤ, ဆံးဆံးဖိလီၤမ့ၢ်နီၤ. ဘျီဒ်န့ၣ်နီၤ ဘျီဒ်န့ၣ် ပှၤအံၣ်စရ့လးဖိတဖၣ်န့ၣ်နီၤ အါတက့ၢ်န့ၣ်နီၤ အဝဲသ့ၣ်တဖၣ်န့ၣ် ကူၣ်ဘၣ်ကူၣ်သ့လီၤမ့ၢ်နီၤ, ကူၣ်ဘၣ်ကူၣ်သ့လီၤနီၤ. ဒီးအဝဲသ့ၣ်ထံကီၢ်န့ၣ်နီၤ ခဲခဲအံၤန့ၣ်မ့ၢ်နီၤ အဝဲန့ၣ် အိၣ်ဝဲဒၣ်ဒီး tech, high tech company မ့ၢ်နီၤ, technology company, ပှၤတ့ computer သ့ၣ် ပှၤဒုးအိၣ်ထီၣ်တၢ်မနုၤမနုၤဘၣ်ဃးလၢ technology သ့ၣ်နီၤ, အ company န့ၣ် အိၣ်ဝဲဒၣ်ဒီးအဖျၢၣ်လၢ 3000 ဘျဲၣ်ညါနီၤ. အဃိသတးန့ၣ် လၢအဝဲန့ၣ် အမဲရကၤ Silicon Valley န့ၣ်နီၤ, Silicon Valley န့ၣ် မ့ၢ်ဝဲဒၣ် ဝ့ၢ်တဖျၢၣ်လၢအအိၣ်ဝဲဒၣ်ဒီး high tech company အါကတၢၢ် ဒီးတၢ်လီၢ်ခံတီၤတတီၤန့ၣ်နီၤ မ့ၢ်ဝဲဒၣ်ကီၢ်အံၣ်စရ့လးန့ၣ်လီၤ. အဃိသတးန့ၣ်နီၤ ခဲခဲအံၤန့ၣ် လၢဟီၣ်ခိၣ်ဒီဘ့ၣ်န့ၣ် အဝဲသ့ၣ်ဘၣ်ဃးဝဲဒၣ်လၢ technology တဖၣ်နီၤ အဝဲလဲၤ ထီၣ်လဲၤထီၣ်အါမးနီၤ, ပၢၤခါအဝဲန့ၣ် တၢ်သ့ၣ်ညါနၢ်ပၢၢ်ဒ်န့ၣ်တဖၣ်နီၤ လဲၤထီၣ်လဲၤထီၣ်အါမးနီၤ, ဒီး အဂၤတမံၤန့ၣ်နီၤ အဝဲသ့ၣ်ထံကီၢ်န့ၣ်နီၤ museum နီၤ တၢ်ကွၢ်ကီလီၤသ့ၣ် ဘၣ်ဃးဝဲဒၣ်လၢစံၣ်စိၤနုာ်တၢ်ကွၢ်ကီလီၤသ့ၣ် အိၣ်အါကတၢၢ်လၢဟီၣ်ခိၣ်ချၢလီၤနီၤ. အဃိသတးန့ၣ် နလဲၤဖဲလဲၣ်ဖဲလဲၣ်န့ၣ် တၢ်ကွၢ်ကီလီၤလဲၤလဲၤလီၤမးနီၤ. အဃိသတးန့ၣ်နီၤ ကီၢ်အံၣ်စရ့လးန့ၣ် တမ့ၢ်ထဲလီၤလၢအဝဲအရ့ဒိၣ်ဝဲဒၣ်လၢပှၤခရံာ်ဖိမ့ၢ်ဂ့ၤ, ပှၤယူဒၤဖိအဂီၢ်မ့ၢ်ဂ့ၤဘၣ်, အရ့ဒိၣ်စ့ၢ်ကီးဝဲဒၣ်လၢပှၤမူစလ့ၣ်တဖၣ်အဂီၢ်နီၤ. ဘၣ်မနုၤဃိလၢအဝဲသ့ၣ်နုာ်လီၤပၢဝဲဒၣ်ထံကီၢ်ဒီး နုာ်လီၤအိၣ်ဝဲဒၣ်ထံကီၢ်ဝဲန့ၣ်လၢအနံၣ်တဖၣ်အပူၤနီၤ, ဒီးအဝဲသ့ၣ်သူၣ်ထီၣ်ဝဲဒၣ်တၢ်လီၢ်တၢ်ကျဲမ့ၢ်ဂ့ၤနီၤ, အတၢ်ဘူၣ်တၢ်ဘါလီၢ်မ့ၢ်ဂ့ၤအိၣ်မးနီၤ. အဃိသတးန့ၣ် ထံကီၢ်အါဘ့ၣ်န့ၣ် သးလီဝဲဒၣ်တၢ်ဆံးဆံးဖိတက့ၢ်န့ၣ်နီၤ. အဃိသတးန့ၣ် အ့ၣ်လိာ်ဝးလိာ်သးဒီးအဝဲန့ၣ် တုၤမုၢ်မဆါတနံၤနီၤ တၢ်သူၣ်ယွၤလီၤန့ၣ် တကတၢၢ်ဒံးဘၣ်နီၤ. အဃိသတးန့ၣ် အဂၤတမံၤန့ၣ်နီၤ လၢအဝဲန့ၣ် ကီၢ်အံၣ်စရ့လးန့ၣ်မ့ၢ်နီၤ, အဝဲသ့ၣ်အသုးမုၢ်န့ၣ်ယါ လၢဟီၣ်ခိၣ်ချၢန့ၣ်နီၤ မ့ၢ်စ့ၢ်ကီးသုးမုၢ်လၢအဂံၢ်ဆူၣ်ကတၢၢ်တဖုနီၤ. ဒီးအဂံၢ်ဆူၣ်စံးတၢ်န့ၣ်နီၤ တမ့ၢ်ဝဲဒၣ်လၢအနီၣ်ဂံၢ်အါကတၢၢ်ဘၣ်, တမ့ၢ်ဝဲဒၣ်လၢအကျိချံပှာ်သးအါကတၢၢ်ဘၣ်နီၤ. အဂံၢ်ဆူၣ်န့ၣ်နီၤ အဝဲသ့ၣ်တဖၣ်န့ၣ်နီၤ မ့ၢ်ဝဲဒၣ်သုးမုၢ်လၢတၢ်ဒုးအိၣ်ထီၣ်လၢကျဲသနူလၢအလီၤဆီလၢဒ်သိး မ့ၢ်လိၣ်န့ၣ်မ့ၢ်နီၤ ကသုးအသးချ့မးနီၤ. ဒ်သိးအဝဲသ့ၣ်သုးလီၢ်သုးကျဲ တၢ်ဒုးတၢ်ယၤသ့ၣ်မ့ၢ်ကဲထီၣ်န့ၣ် သုးလီၢ်သုးကျဲချ့မးနီၤ. အဃိသတးန့ၣ်နီၤ တဲဝဲဒၣ်လၢ ဟီၣ်ခိၣ်ချၢန့ၣ် တၢ်ပာ်ပနီၣ်ဝဲဒၣ်အဝဲသ့ၣ်အသုးမုၢ်လၢနီၤ မ့ၢ်ဝဲဒၣ်သုးမုၢ်လၢအဖျဲးဒိၣ်မးဒီးအဝဲန့ၣ် အဂံၢ်ဆူၣ်ဒိၣ်မးနီၤ. ဒီးအဝဲသ့ၣ်သုးမုၢ်ခဲလၢာ်န့ၣ်နီၤ ကအိၣ်ဝဲဒၣ်န့ၣ် အသုးမုၢ်န့ၣ်မ့ၢ်နီၤ total population န့ၣ်မ့ၢ်နီၤ ကအိၣ်ဝဲဒၣ်လၢ အကကွဲၢ်လီၤမ့ၢ်နီၤ အိၣ်ဝဲဒၣ်လၢအဝဲန့ၣ် ကအိၣ်ဝဲဒၣ်ဃိးကလီၢ်ဘျဲၣ်သ့ၣ်ထဲန့ၣ်ညါလီၤ ဃိးကလီၢ်ဘျဲၣ်သ့ၣ်လီၤ. ဘၣ်ဆၣ်ဒီးနီၤ အဝဲသ့ၣ်န့ၣ်နီၤ ပတဲတၢ်လဲၣ် ပှၤ train အီၤ မူနီၣ်နီၤ ပှၤ train အီၤ မူနီၣ်ဒီးအကျိချံပှာ်သးသ့ၣ်မတၤသ့ၣ် သုးမုၢ်တဖုတဖုန့ၣ် အိၣ်ဝဲဒၣ်ကျိချံပှာ်သးအကလုာ်နီၤ ကျိအကလုာ်ကလုာ်န့ၣ် အဝဲန့ၣ်အါကတၢၢ်မ့ၢ်နီၤ. အဃိသတးန့ၣ်နီၤ အဝဲသ့ၣ်တဖၣ်န့ၣ် တဲဝဲဒၣ်လၢ ကတဲာ်ကတီၤဝဲအသးနီၤ အဝဲသ့ၣ်အခိၣ်နၢ်လၢအဒုးအိၣ်ထီၣ်ဝဲဒၣ်အသုးမုၢ်န့ၣ် တဲဝဲဒၣ်မ့ၢ်နီၤ ပဝဲလၢအကဲဝဲဒၣ်ပှၤအံၣ်စရ့လးဖိလၢဘၣ်တၢ်ကဝီၤဃာ်ပှၤလၢဒုၣ်ဒါတဖၣ်အံၤန့ၣ်နီၤ ပတူၢ်ဃာ်လၢတၢ်ဒုးန့ၣ် တသ့နီတခါဘၣ်နီၤ. တၢ်ဒုးန့ၣ် တူၢ်ဃာ်တသ့နီတခါဘၣ် မ့ၢ်လၢအကဘၣ်နၢၤလီၤမ့ၢ်နီၤ. ဘၣ်မနုၤဃိလဲၣ် လီၤဂာ်ဝဲဒၣ်ဒ်သိး ဆီဖိတဘ့ၣ်လၢလံာ်မိၢ်ဃါ ကဝီၤဃာ်အီၤလဲၤလဲၤနီၤ သၢခံသၢန့ၣ် တၢ်ကစီၤလီၤလီၤ. အဃိသတးန့ၣ် အဝဲသ့ၣ် train ဝဲဒၣ်ပှၤသုးဖိန့ၣ်ဂ့ၤဒိၣ်မးနီၤ. ဒီးသုးတဖၣ်န့ၣ်နီၤ ပှၤအံၣ်စရ့လးဖိထံကီၢ်န့ၣ်မ့ၢ်နီၤ တဲဝဲဒၣ်လၢ ကယဲၢ်လၢပှၤသးစၢ်နီၤ အဝဲန့ၣ် ပှၤသးစၢ်တဖၣ်န့ၣ်နီၤ ဒိၣ်ထီၣ်န့ၣ်မ့ၢ် ဘၣ်လဲၤကဲဝဲဒၣ်သုးကိးဂၤဒဲးမ့ၢ်နီၤ. ဘၣ်လဲၤကဲဝဲဒၣ်သုးပှဲၤနံၤပှဲၤနံၤလဲၣ် မ့ၢ်ဝံၤမးန့ၣ် ဟးထီၣ်သ့လီၤမ့ၢ်နီၤ. ဘၣ်ဆၣ်ဒီးနီၤ အဝဲသ့ၣ်န့ၣ် အပှၤသုးဖိန့ၣ်နီၤ အဂံၢ်ဆူၣ်ဘါဆူၣ်နီၤ အဝဲန့ၣ်ဖျဲးဒိၣ်မးမ့ၢ်နီၤ. ဒီးအဝဲပှၤသုးဖိမုၣ်သ့ၣ်အမံၤ မံၤဟူသၣ်ဖျါလၢအဒိၣ်တၢ်ဂ့ၤနီၤ သုထံၣ်ဧါ အံၣ်စရ့လးမုၣ်သ့ၣ်ဒိၣ်တၢ်ဂ့ၤမးနီၤ. ဒီးယဆိကမိၣ်သးလၢနကွၢ်လၢအဝဲန့ၣ် နကွၢ်ဝဲဒၣ်လၢ YouTube ဒီး ပှၤဃုထၢထဲပှၤဒိၣ်တၢ်ဂ့ၤဒီးပှၤပာ်ထီၣ်လီၤမ့ၢ်နီၤ နဆိကမိၣ်ကန့ၣ်နီၤ. ဘၣ်ဆၣ်ဒီးယက့ၤဟးလၢကီၢ်ပယီၤလၢ 2018 ယၤ 2018 န့ၣ် ယက့ၤဒိကဘီယူၤလၢဘီကီးဒီးအဝဲန့ၣ်ကီၢ်ပယီၤန့ၣ်နီၤ ယဆ့ၣ်နီၤဘၣ်လၢပှၤအံၣ်စရ့လးဒီတၢ်အဲၣ်တီခံဂၤအကပၤနီၤ အဝဲန့ၣ်ခိၣ်ဝဲဒၣ်သၢဖျၢၣ်ယၤနီၤ အဝဲသ့ၣ်ခံဂၤဆ့ၣ်နီၤတပူၤဃီဒီး ယဆ့ၣ်နီၤလၢအဝဲန့ၣ်အကပၤဒ် ဘျီဒ်န့ၣ် ယသံကွၢ်ဝဲမ့ၢ်နီၤ အလီၤဂာ်ကလၤဝါလီၤ ယသံကွၢ်ဝဲ နသုအိၣ်ဟဲလၢဖဲလဲၣ်မ့ၢ်နီၤ အတဲဒၣ်ကဲပှၤအံၣ်စရ့လးဖိဒီး မ့ၢ်အီၤ ယသးခုသ့ ယတဲလဲၤလူၤဒီး ယတၢ်ကိၢ်တလီၤပံာ်လၢၤဘၣ် ယစ့ဝံစါမ့ၢ်နီၤ ယသံကွၢ်ဝဲသ့ၣ်မ့ၢ်နီၤ ယတဲအီၤမ့ၢ် ယထံၣ်ဝဲဒၣ်လၢအဝဲန့ၣ် အံၣ်စရ့လးန့ၣ် ဒိၣ်တၢ်ဂ့ၤဒိၣ်မး အံၣ်စရ့လးမုၣ်လၢအကဲသုးန့ၣ် ဒိၣ်တၢ်ဂ့ၤဒိၣ်မး ယဆိကမိၣ်သးလၢအဝဲန့ၣ် ပှၤဃုထၢလီၤပှၤဒိၣ်တၢ်ဂ့ၤဒီးပှၤပာ်ထီၣ်လီၤမ့ၢ်နီၤ. ဘၣ်ဆၣ်ဒီးယထံၣ်လၢအဝဲသ့ၣ်နီၢ်ကီၢ်န့ၣ် ဒိၣ်တၢ်ဂ့ၤက့နီၤ တၢ်ပိာ်မုၣ်တဂၤန့ၣ် ဒိၣ်တၢ်ဂ့ၤမးဒီး အတဲာ်တီန့ၣ် ဒိၣ်တၢ်ဂ့ၤမးနီၤ ယတဲအ့နီၢ်ကီၢ်ဒီးသုဒိၣ်တၢ်ဂ့ၤတပှၢ်ဒီးနီၤ စုထီၣ်ခီၣ်ထီနီၤ ဘျီဒ်န့ၣ် ညၣ်ဝါနီၤ မဲာ်တူာ်တခွဲဘျ့ဘျီဒ်ခိၣ်ဆူၣ်ဖးထီနီၤ ဒိၣ်တၢ်ဂ့ၤမးဘျီဒ်န့ၣ် ယကမၢကမၣ်ဘျီ ယတဲသကိးတၢ်န့ၣ်န့ၣ် အဝဲသ့ၣ်တဲဝဲဒၣ်နီၤ အဝဲသ့ၣ် ဒီတၢ်အဲၣ်တီခံဂၤန့ၣ်နီၤ မၤပှဲၤဝဲဒၣ်အမူဒါဝံၤလံမ့ၢ်နီၤ အလဲၤကဲဝဲဒၣ်သုးန့ၣ်နီၤ 4 နံၣ်မ့ၢ်နီၤ ဝံၤအီၤဒ်န့ၣ်နီၤ ခဲခဲအံၤန့ၣ်နီၤ အကဟးစှၤထံစှၤကီၢ်လၢအဝဲန့ၣ် Asia နီၤ ကီၢ်မိၢ်ပှၢ် Asia ကလံၤထံးတက့ၢ်မ့ၢ်နီၤ အဝဲသ့ၣ်လဲၤလၢ Vietnam, Cambodia ဒီးလၢကီၢ်ပယီၤသ့ၣ်မတၤသ့ၣ်မ့ၢ်နီၤ ဘျီဒ်န့ၣ်နီၤ တဲဝဲဒၣ်လၢသးမၤတၢ်လၢ Dell company မ့ၢ်နီၤ Dell computer တခါမ့ၢ်နီၤ ဒီးအဝဲသ့ၣ်တဲဝဲဒၣ်လၢအမၤလၢ Dell အဝဲန့ၣ် computer company တခါမ့ၢ်နီၤ. အဃိသတးန့ၣ် ယထံၣ်ဘူးဘၣ်အံၣ်စရ့လးခံဂၤဒိၣ်တၢ်ဂ့ၤနီၢ်ကီၢ်လီၤ. အဝဲအံၤန့ၣ်ကဲဝဲဒၣ်ကီၢ်အံၣ်စရ့လးအဂ့ၢ်အကျိၤမ့ၢ်နီၤ ဒီးစံးတၢ်န့ၣ် အဝဲသ့ၣ်ထံကီၢ်န့ၣ် ဘၣ်ဃးလၢ technology န့ၣ် လဲၤထီၣ်လဲၤထီမး တဲဝဲဒၣ်လၢ အဝဲသ့ၣ်နီၤ နုာ်လီၤကွၢ်စူၣ်ဝဲဒၣ်အဝဲန့ၣ် အဒုၣ်အဒါထံကီၢ်သ့ၣ်မတၤသ့ၣ်သ့ခဲလၢာ်နီၤ. ဘၣ်မနုၤဃိလဲၣ် အဝဲသ့ၣ်အ technology န့ၣ် လဲၤထီၣ်လဲၤထီအါတလၢမ့ၢ်နီၤ. ကဲ အဃိသတးန့ၣ်နီၤ ဘၣ်ဃးဝဲဒၣ်လၢကီၢ်အံၣ်စရ့လးအဂ့ၢ်အကျိၤနီၤ တၢ်စံၣ်စိၤန့ၣ်နီၤ ပကမ့ၢ်ဒၣ်ပှဲၤအံၤမ့ၢ်နီၤ အလီၤတိၢ်လီၤဆီသ့ၣ်ကအိၣ်ဒံးအါမးဒီး ပကဟ့ၣ်ခီဟ့ၣ်နီၤလိာ်သးလၢခံနီၤ. တၢ်ဘျုးဒိၣ်မးလၢသုဒိကနၣ်နီၤ သုကနၣ်မ့ၢ်မုာ်နီၤ သုမ့ၢ်စ့ဝ့ၤစးန့ၣ်နီၤ တဘၣ်သးပ့ၤနီၣ်ဟ့ၣ်ယၤ like တဂ့ၤ subscribe ဒၣ် channel ဘျီဒ်န့ၣ် ကွဲးလီၤစ့ၢ်ကီးဝဲဒၣ်သု comment နီၤ ဘၣ်ဃးဝဲဒၣ်လၢကီၢ်အံၣ်စရ့လးအဂ့ၢ်န့ၣ်တက့ၢ်နီၤ. ဒီးဆူညါန့ၣ်နီၤ live ဆူညါတခါန့ၣ်မ့ၢ်ဝဲဒၣ်နီၢ်ပၤမုၣ် Cleopatra အဂ့ၢ်နီၤ ကီၢ်အဲၤကူပတူးနီၢ်ပၤမုၣ်လၢအမံၤဟူသၣ်ဖျါဒိၣ်ကတၢၢ်လၢဟီၣ်ခိၣ်ချၢအဂ့ၢ်မ့ၢ်နီၤ. အဃိသတးန့ၣ်နီၤ သုမ့ၢ်အဲၣ်ဒိးဒိကနၣ်တၢ်ကစီၣ်လီၤဆီန့ၣ် အိၣ်ခိးဒိကနၣ်တက့ၢ်နီၤ. တၢ်ဘျုး bye bye.